တနံၤညါအံၤဒုး နကၠီဟဲမၤဝဲဒၣ် live stream လၢသီတဘျီကဒီးန့ၣ်လီၤ. ဒီးတနံၤညါအံၤန့ၣ် နကၠီကဟဲတဲကတၢၢ်ဝဲဒၣ်ပူတယုၢ်နီၤ. ဖိၣ်ဃဲလူၤခးဝဲဒၣ် စီၤပၤဒီးကျိဖးဒိၣ် RPG န့ၣ်လီၤ. ဒီးလၢတတၢတက့န့ၣ်ဒုး နကၠီတဲဝံၤလံ, ယဆိကမိၣ်ဒုးပဝဲဒၣ်အါဒံအါဂၤ လဲၤကနၣ်ဝဲဒၣ်ဝံၤန့ၣ်လဲၣ်နီၤ. ဒီးခဲကဲအံၤန့ၣ် ကဲဝဲဒၣ်အစဲးခံက့တက့နီၤ. ဆိကမိၣ်ဒုးပဝဲဒၣ်အါဒံအါဂၤကနီၣ်ဘၣ်န့ၣ်လီၤ. ဖဲဖိၣ်ဃဲလဲၤန့ၢ်န့ၢ်ဝဲဒၣ် အသကိးခွါတဂၤနီၤ, မ့ၢ်ဧါ, လၢဝ့ၢ်ပူၤ, အမံၤလၢဖါသူနီၤ, ဒီးအိၣ်ဝဲဒၣ်ဒီးအကျိချံဖးဒိၣ်မီထးသၣ်ဖဲန့ၣ် RPG ဖဲန့ၣ်နီၤ. ဒီးလၢခံ ဟဲက့ၤဒၢးလိာ်သးဒီး စီၤပၤဒီးမၤနၢၤဝဲဒၣ်စီၤပၤ, ဒီးမ့မ့ၢ်လၢစီၤပၤန့ၣ် လၢခံကတၢၢ်ကဲထီၣ်ကဒါအံၤဝဲဒၣ် ပှၤဟးဃ့အီၣ်တၢ်ဖိလၢကျဲကပၤန့ၣ်လီၤနီၤ. အဃိန့ၣ် တၢ်ဂ့ၢ်တၢ်ကျိၤတခါအံၤ ကမၤသးဒ်လဲၣ်, လၢခံကတၢၢ်စီၤပၤန့ၣ် ကက့ၤမၤကၣ်အံၤဝဲဒၣ်ဖိၣ်ဃဲဒ်လဲၣ်, မ့တမ့ၢ်တခီ ဖိၣ်ဃဲန့ၣ် ကမၤသံဘၣ်ဝဲဒၣ်စီၤပၤန့ၣ်နီၤ, ပဝဲဒၣ်ကိးဂၤဒဲး ပကလဲၤကနၣ်သကိး ဒီးစးထီၣ်ဖဲ ဖိၣ်ဃဲန့ၣ်နီၤ, လဲၤဝဲဒၣ်ဒီးအသကိးဒီးလဲၤခးလီၤပီၢ်ဝဲဒၣ်စီၤပၤအနုာ်ဒီး ကျိဖးဒိၣ်ချံ RPG ဒီးမီထးသၣ်ဝံၤအလီၢ်ခံနီၤ, စီၤပၤန့ၣ်န့ၣ်နီၤ, အလီၢ်ကျဲတအိၣ်လၢၤဘၣ်. ဒီးလၢညါခါစီၤပၤန့ၣ်ကဲဝဲဒၣ်ပှၤတဂၤလၢမၤနၢၤအီၣ်ဝဲဒၣ်ပှၤထံဖိကီၢ်ဖိမ့ၢ်ဧါ. အဃိန့ၣ်ခဲခဲအံၤ ပျဲတုၤဖိၣ်ဃဲမၤလီၤပီၢ်ဝဲဒၣ်နူၢ်အပျဲၢ်အဘီၣ်သ့ၣ်တဖၣ်န့ၣ်သံတစှၤဘၣ်နီၤ, ဖဲန့ၣ်ဝံၤအလီၢ်ခံ စီၤပၤန့ၣ် အဆ့ကူဆ့ကၤမးတအိၣ်လၢၤဘၣ်န့ၣ်လီၤနီၤ. ဘၣ်ဟးဃ့အီၣ်ဒၣ်လၢသဝီတဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ်န့ၣ်လီၤ. ဒီးပှၤသဝီဖိတနီၤနီၤန့ၣ်ကွၢ်နီၣ်ဘၣ်နၤ, တၢ်လၢညါခါစီၤပၤမၤနၢၤအဝဲသ့ၣ်နီၤ, ပျဲတုၤအဝဲသ့ၣ်ထံၣ်ဝဲဒၣ်စီၤပၤန့ၣ် ဟဲဝဲဒၣ်လၢအဝဲသ့ၣ်သဝီထံဃီန့ၣ် အဝဲသ့ၣ်န့ၣ်တဲဝဲဒၣ်, ပှၤတဂၤအံၤကဲစီၤပၤလီၤမုၢ် နကွၢ်စၢ်ဆ့ကူဆ့ကၤလီၢ်လံၤဖီဃးညၣ်ကုၢ်ညၣ်ဖျ့နၢနၢဖ့ကးဘိတဂ့ၤနီၤ, ပှၤတကနၣ်ဃုာ်စီၤပၤနီတဂၤဘၣ်. မ့မ့ၢ်လၢဖိၣ်ဃဲဒီးသကိးဒီး အဝဲသ့ၣ်န့ၣ်နီၤ အိၣ်ဝဲဒၣ်ဒီးကျိဖးဒိၣ်ဝဲနီၤ RPG ဒီးမီထးထံဃီန့ၣ် ပှၤသ့ၣ်ညါထံဃီန့ၣ် ပှၤဟဲစးဝဲသ့ၣ်ဒီဒူၣ်နီၤ. ဒီးဖဲန့ၣ်အခါ ပမ့ၢ်တဲန့ၣ်နီၤ ဖိၣ်ဃဲန့ၣ်တဲပၠးဝဲသ့ၣ်န့ၣ်လီၤ. အသကိးအိၣ်တဂၤအိၣ်လၢဝ့ၢ်ဒိၣ်ဝ့ၢ်ထီနီၤ, ဒီးတ့ဆါဝဲဒၣ်ကျိချံပှၤသၣ်သ့ၣ်တဖၣ်အံၤ ဒီးအမံၤဝဲဒၣ်လၢဖါသူန့ၣ်လီၤနီၤ. စီၤဖါသူန့ၣ်လီၤ. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ် ပှၤပျဲတုၤသ့ၣ်ညါဝဲဒၣ်လၢဖိၣ်ဃဲဒီးအသကိးသ့ၣ်တဖၣ်အံၤ အိၣ်ဒီးကျိဖးဒိၣ်ချံ RPG ကဲထံဃီန့ၣ် မတၤမးကးဘိတဘူၣ်ဧါနီၤ. ပမ့ၢ်တဲလၢတၢ်ကတိၤလၢာ်န့ၣ် ဖိၣ်ဃဲန့ၣ်လဲၤပၢဝဲဒၣ်လၢစီၤပၤအလီၢ်န့ၣ်လီၤ. ဖိၣ်ဃဲလဲၤဝဲဒၣ်လၢစီၤပၤနုာ်ဘျီန့ၣ်နီၤ, ဖိၣ်ဃဲန့ၣ်လဲၤကွၢ်ဝဲဒၣ်တၢ်သ့ၣ်တဖၣ်န့ၣ်နီၤ, စီၤပၤနုာ်န့ၣ် လီၤပံၢ်လီၤပီၢ်လၢကၠီလံနီၤ, အပျဲၢ်အဘီၣ်ဖိမါသ့ၣ်တဖၣ်န့ၣ် ကးအံၤသဒၣ်ကွံာ်အီၤလၢကၠီ. ဖဲန့ၣ်ဖိၣ်ဃဲန့ၣ်က့ၤသူၣ်ထီၣ်ကဒါအံၤလၢသီ, ပာ်ဖှိၣ်ထီၣ်သးပှၤသဝီဖိသ့ၣ်တဖၣ်ဒီး တ့ထီၣ်ကဒါအံၤဝဲဒၣ်စီၤပၤနုာ်ဖျၢၣ်န့ၣ်လီၤ. ဒီးတဘျီညါအံၤ စီၤပၤနုာ်ဖျၢၣ်န့ၣ်ဝံၤလီၢ်ခံန့ၣ် ပှၤလီၤဘီလီၤမုၢ်ဂ့ၤမးနီၤ, လီၤဂာ်ဝဲဒၣ်ဒ်သိးလၢညါန့ၣ်လီၤ. သနာ်က့တဘျီညါအံၤ ဖိၣ်ဃဲန့ၣ်ကဲဝဲဒၣ်ခိၣ်ဒိၣ်ကတၢၢ်နီၤ, လၢနုာ်တဖျၢၣ်အံၤပူၤန့ၣ်. ဘၣ်ဆၣ်ဒီးဖဲအံၤ ဖိၣ်ဃဲန့ၣ် တမၤနၢၤအီၣ်ပှၤသဝီဖိဘၣ်နီၤ, တဟးလူၤဃ့ဝဲဒၣ်တၢ်ခိတၢ်သွဲယဲဘၣ်နီၤ, ပှၤသဝီဖိမ့ၢ်လိၣ်ဘၣ်တၢ်မၤစၢၤန့ၣ် အဝဲသ့ၣ်န့ၣ်ကပာ်ဖှိၣ်အသးဒီးလဲၤမၤစၢၤနီၤ, ဟးလူၤမၤစၢၤဝဲဒၣ်ပှၤသဝီဖိ. သနာ်က့မ့မ့ၢ်လၢစီၤပၤန့ၣ် အနီၢ်ကစၢ်န့ၣ် တၢ်ဆိကမိၣ်ထီၣ်လံနၤ, ဒီးယစိၤခဲခဲအံၤ စီၤပၤစိၤဒီး ဖိၣ်ဃဲတဂၤမ့ၢ်အလဲၤမၤန့ၢ်ဝဲဒၣ် ဒိၣ်ခိၣ်သၣ်ကျိချံဖးဒိၣ်မီထးသၣ်သ့ၣ်တဖၣ်ဖဲလဲၣ်နီၤ, အဲၣ်ဒိးသ့ၣ်ညါဝဲဒၣ်. ပှၤ စီၤပၤန့ၣ်တသးမံဘၣ်နီၤ. ခဲကဲ နီၢ်ကစၢ်န့ၣ်ကဲထီၣ်လၢပှၤဟးဃ့အီၣ်တၢ်ဖိ ဟးလူၤဃ့အီၣ်တၢ်လၢသဝီပူၤ ဘၣ်တနံၤန့ၣ်, ဘၣ်တနံၤန့ၣ်နီတမံၤဘၣ်နီၤ. ပှၤတနီၤကွၢ်နီၤတဘၣ်ဆိကမိၣ်ဒၣ်လၢပှၤဟးဃ့အီၣ်တၢ်ဖိကလီကလးန့ၣ်နီၤ, ဒုးအီၣ်မ့ၤဖိထံဖိ, ဒုးအီၣ်တၢ်သူတၢ်သၣ်နီၤ, တနီၤနီၤန့ၣ်မၢမံအိၣ်သကိးမံလၢဟံၣ်မဲာ်ညါ. ပှၤတဘျီညါအံၤ စီၤပၤန့ၣ်တၢ်အိၣ်မူနးမးနီၤ. စီၤပၤန့ၣ်ဆိကမိၣ်ဒၣ်ဖိၣ်ဃဲအံၤမၤဝဲဒၣ်ဒ်လဲၣ်. အဃိန့ၣ် အဝဲလဲၤနၢ်ဟူဝဲဒၣ်လၢပှၤသဝီဖိသ့ၣ်တဖၣ်န့ၣ် တဲအိၣ်သကိးတၢ်နၤ. ပှၤသဝီဖိသ့ၣ်တဖၣ်န့ၣ်တဲဝဲဒၣ်, ဝဲသမုၣ်သကိးသ့ၣ်ဧၢ, ဖိၣ်ဃဲဒီးသကိးန့ၣ် အဝဲသ့ၣ်လဲၤမၤန့ၢ်ဝဲဒၣ်ကျိဖဲလဲၣ်န့ၣ် သုသ့ၣ်ညါ. လၢဝ့ၢ်ဒိၣ်ဝ့ၢ်ထီတဘိဘၣ်, အိၣ်ဒီးသကိးဖါသူအိၣ်တဂၤ, ပှၤတဂၤန့ၣ်တ့ဆါဝဲဒၣ်ကျိချံပှၤသၣ်နၤတဲဝဲ. စီၤပၤနၢ်ဟူထံဃီန့ၣ် စီၤပၤန့ၣ် လီၢ်ခၢးဝဲဖိၣ်ဃဲကဲအံၤဟီမၢနီၤ, ယကလဲၤဃုသ့ၣ်ညါဒ်နီၤ, ပှၤတဂၤအံၤမ့ၢ်အိၣ်ဖဲလဲၣ်နီၤ. ဖဲန့ၣ် စီၤပၤန့ၣ် ဟးလူၤကနၣ်ဝဲဒၣ်ကယီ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 ဒီး လၢခံဒီးသ့ၣ်ညါဝဲဒၣ်လံနီၤ, ဖါသူန့ၣ်အိၣ်ဝဲဒၣ်လၢဝ့ၢ်တဖျၢၣ်အပူၤ, ဒီးတ့ထီၣ်ဝဲဒၣ် ကျိချံပှၤသၣ်ဒီးဆါဝဲဒၣ်န့ၣ်လီၤ. ဖဲန့ၣ်စီၤပၤန့ၣ်အဲၣ်ဒိးလဲၤလၢအအိၣ်နၤ, စီၤပၤဆိကမိၣ်ယမ့ၢ်လဲၤလၢအအိၣ်ဒီး ယကူတၢ်ကၤတၢ်လီၢ်လံၤဖီၣ်ဃာ်ယဲဒ်တပ့ၢ်ဘၣ်နီၤ. ဖဲန့ၣ်တဘျီညါစီၤပၤဟးလူၤအီၣ်ဟုၣ်တၢ်နၤ, အဝဲလဲၤဝဲနုာ်ဝဲဒၣ်လၢသဝီပူၤလီၤ, လဲၤကွၢ်တၢ်လၢပှၤစဲပူၤန့ၣ် ပှၤဆါဆ့ကူဆ့ကၤနီၤ ဂ့ၤဂ့ၤသ့ၣ်တဖၣ်န့ၣ်, စီၤပၤလဲၤကွၢ်ဝဲဒၣ်ထံကီၢ်န့ၣ် စီၤပၤလဲၤအီၣ်ဟုၣ်ဝဲဒၣ်လံ. စီၤပၤလဲၤအီၣ်ဟုၣ်ဝဲဒၣ်ဆ့ကူဆ့ကၤဒီး ဖျီၣ်ခံခီၣ်ပ့ၤလၢသီသ့ၣ်တဖၣ်လီၤ, စီၤပၤဆဲးလီၤသးမူမူနီၢ်နီၢ်နီၤ. ဝံၤလီၤန့ၣ် စီၤပၤန့ၣ်လဲၤဝဲလီၤလၢဝ့ၢ်ပူၤန့ၣ်လီၤ. လဲၤဃုမတၤတဂၤလီၤ, လဲၤဃုဝဲဒၣ်ဖါသူနီၤ. ပှၤဆါကျိချံဖးဒိၣ်န့ၣ်, မ့ၢ်လၢဖိၣ်ဃဲတသ့ၣ်ညါတၢ်ခိတခံဒံးဘၣ်နီၤ. ခဲခဲအံၤန့ၣ် စီၤပၤဒ်ကူၣ်လီၤလၢကက့ၤသဲးကၢ်အီၤ, ဘၣ်မနုၤဃိလဲၣ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ဘၣ်ဟးစံၣ်မှံဟးဖျိး ဖိမါသ့ၣ်တဖၣ်န့ၣ် လီၤမၢ်သဒၣ်ဝံၤအီၤလၢာ်ကၠီနီၤ, စးထီၣ်ဝဲဖိၣ်ဃဲလဲၤသီကၢ်လဲၤပြူထီၣ်လဲၤခးကတၢၢ်တၢ်လၢအနူၢ်ပူၤန့ၣ်နီၤ. ဖိၣ်ဃဲဒုး ဆိကမိၣ်ဒုး စီၤပၤဒုးယဟ့ၣ်အီၤခွဲး ဒီးကြၢးလၢကဘၣ်ပီၢ်ယၢ်လီၤက့ၤသး ဒီးကဘၣ်ကဲထီၣ်ဝဲဒၣ်ပှၤတဂၤလၢအဂ့ၤ, ပှၤတဂၤလၢအဝါ, ဒီးမ့ၢ်တပီၢ်ယၢ်လီၤက့ၤသးဘၣ်ဒုး ဆိကမိၣ်ဒုး မ့ၢ်ထံၣ်လၢခံဘျီတဘျီဒီး ယကမၤသံအီၤန့ၣ်လီၤနီၤ. ဖိၣ်ဃဲဒီးသကိးန့ၣ် အဝဲသ့ၣ်ဆၢတဲာ်လီၤသး, ဘၣ်ဆၣ်ဒီးခဲအံၤအဝဲသ့ၣ်တသ့ၣ်ညါဘၣ်နီၤ. စီၤပၤန့ၣ်လဲၤဃုဝဲဒၣ် ဖါသူအသကိးတဂၤလၢဟ့ၣ်လီၤအဝဲသ့ၣ်ကျိဖးဒိၣ်ချံ RPG န့ၣ်လီၤနီၤ. ဝါ ဖဲန့ၣ်စီၤပၤန့ၣ်လဲၤဃုလဲၤကးပှၤတဂၤသ့ၣ်ညါနီတဂၤဘၣ်နီၤ. ပှၤကသ့ၣ်ညါဒ်လဲၣ်နီၤ, ဖါသူန့ၣ် ကဲဝဲဒၣ်ပှၤတဂၤလၢ မၤတၢ်လၢကမၣ်ဝဲဒၣ်တၢ်သိၣ်တၢ်သီမၤခူသူၣ်တၢ်အဃိန့ၣ်နီၤ တဂၤမးတသ့ၣ်ညါဘၣ်. ဒီးလၢခံတနံၤ စီၤပၤ ဟးဝဲဒၣ်လၢဝ့ၢ်ပူၤဒီး ဟးလူၤဃုစးဝဲဒၣ်ပှၤဂုၤပှၤဂၤသ့ၣ်တဖၣ်န့ၣ်လၢ မ့ၢ်နသုသ့ၣ်ညါဝဲဒၣ်ဖါသူယ့ၢ်ဧါနီၤ. အတဲဒီးဖါသူဖဲလဲၣ်မတၤတဂၤလဲၣ်နီၤ. အနီၢ်ကီၢ်န့ၣ် ဖါသူန့ၣ်အမံၤလၢအဂၤအိၣ်နီၤ. ဖါသူအမံၤန့ၣ်အမံၤလိာ်ကွဲလီၤနီၤ. ဖဲန့ၣ်မၤယါလီၤ. စီၤပၤဟးလူၤစးဝဲသ့ၣ်ညါနီတဂၤဘၣ်လီၤ အိၣ်တနံၤနီၤ ဘၣ်တနံၤနီၤ. စီၤပၤလဲၤဟးလိာ်ကွဲဝဲဒၣ်လၢဝ့ၢ်ကပိာ်ကပၤဒီး အဝဲထံၣ်ပသ့ၣ်ဒီးတၢ်သူၣ်ထီၣ်ဖးဒိၣ်တဖျၢၣ်ဒ်သိး ကိဒါဖးဒိၣ်နီၤ. မ့ၢ်တဲလၢကလီကလီန့ၣ် industry ယါန့ၣ်မ့ၢ်နီၤ. ကဲဝဲဒၣ် ပှၤပာ်ဝဲဒၣ်တၢ်ဖိတၢ်လံၤဒီဒူၣ်ဒီထၢ. ဖဲန့ၣ်စီၤပၤဆိကမိၣ်ဝဲဒၣ် အ့ဟ့ဒီး ဒီးယခ့ဒီးယဆိကမိၣ်တၢ်လဲၤထီၣ်လဲၤထီဒိၣ်ဝဲ တၢ်လဲၤထီၣ်လဲၤထီအိၣ်တဘၢဘၢအံၤလံဧါ. တၢ်စီၤပၤန့ၣ်အိၣ်ဒီး အဝဲသ့ၣ်အိၣ်တၢ်လီၢ်အကျဲဒီး ဝ့ၢ်ဒိၣ်ဝ့ၢ်ထီန့ၣ်နီၤ ဒီးဘိးဘၣ် လ့ၣ်တပၤအံၤ တၢ်လဲၤထီၣ်လဲၤထီတၢ်လ့ၣ်တပၤ စီၤပၤသဲးလဲၤလိာ်ဒီးဖိၣ်ဃဲနီၤ. ဖဲန့ၣ်စီၤပၤဟဲထံၣ်လီၤ စီၤပၤကလဲၤဝဲနုာ်အီၤလၢတၢ် ကိဒါဖးဒိၣ်တဖျၢၣ်န့ၣ်ကိးပူၤန့ၣ် ဖဲန့ၣ်ပှၤအိၣ်ခိးတၢ်ဖိအိၣ်တဂၤန့ၣ် တဲဝဲဒၣ်ဝဲ ဖုဘၣ်ကၠံ နကလဲၤဖဲလဲၣ်နီၤ. ဖဲန့ၣ်စီၤပၤန့ၣ်သ့ၣ်ညါဘၣ်ကဘၣ်တဲယၤလဲၣ်နီၤ ဝဲကဲစီၤပၤဒီး ပှၤကိးလၢဖုဘၣ်ကၠံယဲၢ် ဝဲကၠီထံသးလၢနီၤ. တဲဒီးအဖိဒိၣ်ခွါတဲဝဲ ယအဲၣ်ဒိးလဲၤ ကွၢ်သမးလၢတၢ်ကိးပူၤန့ၣ် တၢ်မနုၤအိၣ်လဲၣ်နီၤ. ဖဲန့ၣ်ပှၤအိၣ်ခိးတၢ်ဖိတဲ နလဲၤတသ့ဘၣ် နလဲၤတသ့ဘၣ်နီၤ. စီၤပၤစံးဒီးဘၣ်လီၤလဲၤဝဲနုာ်တသ့. အါ တဲဝဲဒၣ် နမ့ၢ်တန့ၢ်ဘၣ်ယခွဲးလၢသရၣ်ဖးဒိၣ်ဘၣ်န့ၣ် နလဲၤတသ့ဘၣ်နီၤ. ဖဲန့ၣ်စီၤပၤန့ၣ်စံး နသရၣ်ဖးဒိၣ်န့ၣ်မတၤလီၤ. ဒီးယသရၣ်ဖးဒိၣ်န့ၣ် ပှၤကိးလိာ်ကွဲမံၤလၢဖါသူတဲဝဲဒၣ်. အါ ဖဲဘၣ်န့ၣ်လီၤလၢစီၤပၤအတီၤနၤဧၢ, သရၣ်ဘၣ်ပိာ်ယၤတဲဝဲ ဖိဒိၣ်ခွါဧၢ, ခဲကဲယဟဲဃုဝဲဒၣ် ယအဲၣ်ဒိးထံၣ်လိာ်သးဒီး နသရၣ်ဖးဒိၣ်ဖါသူန့ၣ်လီၤတဲဝဲ. ပှၤ ကျိၣ်ဂၤဒီးကွၢ်ဒီး တပှၤဒီးယတထံၣ်အီၤနီတဘျီဒီး ကူကၤတၢ်ဒုး နးအီၣ်ဘှံးယမး, တမ့ၢ်န့ၣ်အိၣ်ခိးဖဲအံၤ, ယကလဲၤကိးန့ၢ်နၤ. ပှၤ န့ၣ်စီၤပၤသးခုတၢ် ဆိကမိၣ်ဒၣ်တဘျီညါအံၤဒုး မ့ၢ်တိလိာ်သးဒီး ဖါသူဒီးယကစးဃီဒ်နီၤ. ဖဲန့ၣ်ဖါသူဟဲလံနၤဧၢ, မၢယုၢ်တၢ်နီၤ. မတၤအဲၣ်ဒိးထံၣ်အီၤလဲၣ်တဲဝဲ. ဖဲန့ၣ် ပှၤ စီၤပၤဒ်တဲဒၣ်ဒီးမုၢ်တၢ်တဝဲ, ယၤလီၤ ယၤလီၤတဲဝဲ. တဲဝဲ ဒီးနၤအံၤတသ့ၣ်ညါနီတဘျီန့ၣ် နဟဲလၢယအိၣ်တၢ်ဂ့ၢ်တၢ်ကျိၤမနုၤလီၤ. ဖဲန့ၣ်တဲဝဲဒၣ် စီၤပၤတဲဝဲ, ယသ့ၣ်ညါယနၢ်ဟူနဂ့ၢ်နကျိၤနၤန့ၣ် နဆါဝဲဒၣ်ကျိဖးဒိၣ်ချံမဒုချံနီၤ. ဖဲန့ၣ်ဖါသူတဲအီၤ, မတၤတဲပျးနၤတဂၤလီၤ. အိ, စီၤပၤတဲအီၤ ယသကိးအိၣ်တဂၤနီၤ လၢညါပဒိၣ်ထီၣ်ဃုာ်ဒ်သိးန့ၣ်လီၤ. ကိးန့ၢ်မံၤလၢဖိၣ်ဃဲနီၤ. ဖဲန့ၣ်ဖါသူန့ၣ် ဆိကမိၣ်လီၤဒီး အသကိးလၢညါနီၤ တိလိာ်သးဒီးအီၤတဂၤန့ၣ်နီၤ, အဟ့ၣ်ဝဲဒၣ် မီထးခံခိၣ်ဒီး RPG တခိၣ် လၢကက့ၤခးစီၤပၤနီၤ. ဖါသူတဲ ယသ့ၣ်ညါလံ ယသ့ၣ်ညါလံနီၤ. ဖဲစီၤပၤန့ၣ်အဲၣ်ဒိးသ့ၣ်ညါဝဲဒၣ်နၤဧၢ, ဒီးခဲခဲအံၤဒီး တမ့ၢ်လၢအလဲၤထီၣ်လဲၤထီယံၤဘၣ် နလဲၤမၤန့ၢ်ဝဲဒၣ်ကျိချံဖးဒိၣ်သ့ၣ်တဖၣ်အံၤဒ်လဲၣ်နီၤ. ဖဲန့ၣ် အဝဲသ့ၣ်ဆ့ၣ်နီၤတဲအိၣ်သကိးတၢ်လံနီၤ. စီၤပၤတဲအီၤ ယၤန့ၣ်အနီၢ်ကီၢ်န့ၣ် ယကဲစီၤပၤလီၤနီၤတဲဝဲ. ဖဲန့ၣ်ဖါသူတဲ နကဲစီၤပၤအီၤ, ဒီးစီၤပၤမနုၤလီၤ ဖါသူစံးအီၤ. ဒီးဖဲစီၤပၤတဲအီၤ ယကဲစီၤပၤယအိၣ်ဒီးယပျဲၢ်ယဘီၣ်ဒီးဒိၣ်, သနာ်က့တဲဝဲ, ခီဖျိလၢနဟ့ၣ်လီၤဝဲဒၣ်ပှၤတဂၤန့ၣ် ကျိဖးဒိၣ်ချံ RPG ဒီးမီထးအဃိန့ၣ် လဲၤခးလီၤပှီၢ်ယနူၢ်ယတၢ်ဖိတၢ်လံၤ ယထူဖိလွဲဖိ ယတၢ်ထူးတၢ်တီၤလီၤမၢ်လၢာ်ကၠီ ယဖိယမါသ့ၣ် စံၣ်သဒၣ်ကွံာ်ယၤ ယပျဲၢ်ယဘီၣ်လၢအကထိကထိန့ၣ် လီၤမၢ်လၢာ်ကၠီတဲဝဲ. ပှၤဖါသူကနၣ်ဒီး ဖါသူလီၤသးကညီၤဝဲစီၤပၤအံၤနီၤ, တဲဝဲဒၣ်အီမ့ၢ်ဧါ, ဒီးနတၢ်အံၤဖးလီၤသးကညီၤညါမုၢ်ဒီး ပျဲတုၤဖါသူသ့ၣ်ညါဝဲဒၣ်လံ ပှၤတဂၤကဲစီၤပၤတထံၣ်ဃီန့ၣ်နီၤ ဖါသူဆိကမိၣ်ဝဲဒၣ်ဒ်တၢ်မၤတခီဒ်ဘၣ်မၤအီၣ်ဝဲဒၣ်စံးဝါဟ့ၣ်ဒီးစီၤပၤလီၤဟးသၢနီၤ. ဖဲန့ၣ် စီၤပၤန့ၣ်က့ၤစံးကဒါအီၤန့ၣ်လီၤ. ဖါသူန့ၣ်တဲပျးဝဲဒၣ်အဂ့ၢ်အကျိၤန့ၣ်လီၤ. တဲဝဲဒၣ်, ယၤန့ၣ်နီၤ, ယဖုဖးဒိၣ်လၢညါတချုးလၢအသံဘၣ်အခါန့ၣ် တဲဝဲဒၣ်, အဝဲသ့ၣ်န့ၣ်တိလိာ်သးဒီး ပှၤကပာ်ဖိနီၤ, ပှၤကပာ်ဖိသ့ၣ်တဖၣ်အံၤန့ၣ် တဲဝဲဒၣ်လၢပျၢၤလၢကစၢၤန့ၣ် အဝဲသ့ၣ်ဒုးဒၣ်န့ၣ် တသူလၢချံၣ်လၢပျၢ်ဘၣ်တဲဝဲ, မၤလၢဒီလၢကျိလၢဝၣ်လီၤ အဝဲသ့ၣ်တ့ထီၣ်ဝဲဒၣ် RPG မီထးချံသ့ၣ်တဖၣ် ကျိချံဖးဒိၣ်ဒ်လီၤတဲဝဲ. ယဖုန့ၣ်လဲၤမၤလိန့ၢ်ဝဲလၢန့ၣ်ဝံၤ ဟဲက့ၤပာ်ဝဲဒၣ်ဒီးကွဲးနီၣ်ကွဲးဃါဝဲဒၣ်အဂ့ၢ်အကျိၤလၢာ်ကၠီတဲဝဲ, ဒီးအလံာ်တဘ့ၣ်န့ၣ်န့ၣ်နီၤ တဘြဲဘၣ်တဲဝဲ. ဒီးပျဲတုၤအဝဲသံဝံၤအလီၢ်ခံ မတဂၤမးတသ့ၣ်ညါဝဲဒၣ်တၢ်ခူသူၣ်ဘၣ်. ဒီးဖဲန့ၣ်အခါပမ့ၢ်တဲလၢတၢ်ကတိၤလၢာ်န့ၣ်နီၤ တဲဝဲဒၣ်, ဝ့ၢ်တဖျၢၣ်မးတကဲဝဲဒၣ်ဝ့ၢ်ကဲအံၤဘၣ်နီၤ, နကိးလၢဝ့ၢ်သနာ်က့ တမ့ၢ်လၢဟံၣ်တၢၤဃီတၢၤအိၣ်ယၤန့ၣ်နီၤ ကဲဝဲဒၣ်သဝီဖးဒိၣ်ယၤန့ၣ်လီၤနီၤ. ဖဲန့ၣ်စီၤပၤကနၣ်လီၤစီၤပၤန့ၣ် တဲဝဲအီၤ မ့ၢ်န့ၣ်န့ၣ်, ဒီးန့ၣ်နလဲၤမၤန့ၢ်ဆါလီၤတဲဝဲ. ဒိၣ်လံမ့ၢ်နထံၣ်အံၤလံာ်ဖးဒိၣ်တဘ့ၣ်, ကွဲးလီၤဝဲဒၣ်အဂ့ၢ်အကျိၤလၢာ်ကၠီ တၢ်ကွဲးနီၣ်ကွဲးဃါသ့ၣ်တဖၣ် ယက့ၤဃုမၤလိတဲဝဲ. ဒီးလိၣ်လိၣ်ကကဲထီၣ်ယဲန့ၣ် ယဘၣ်သူတၢ်ဆၢကတီၢ်နံၣ်လၢဆံဆံတဲဝဲ. ပှၤ ဖါသူန့ၣ်တဲပျးဝဲဒၣ်စီၤပၤလၢာ်ကၠီနီၤ, အနီၢ်ကီၢ်န့ၣ် ကျိဖးဒိၣ်ချံ RPG မီထးသ့ၣ်တဖၣ်န့ၣ် ဖါသူန့ၣ်နီၤ အကစၢ်တ့ထီၣ်ဝဲဒၣ် တ့ထီၣ်ဝဲဒၣ်လၢအဖုစိၤလၢအဝဲကွဲးနီၣ်ဝဲဒၣ်တၢ်ကွဲးနီၣ်ကွဲးဃါသ့ၣ်တဖၣ်န့ၣ်ဒီး အကစၢ်န့ၣ်တ့ထီၣ်ဝဲဒၣ်န့ၣ်လီၤ. ဖဲဘၣ်န့ၣ်လၢစီၤပၤအသးလံနၤဧၢ, စီၤပၤဆိကမိၣ်ဝဲဒၣ်ဘၣ်ပိာ်လဲၣ်, တဲဝဲမ့ၢ်န့ၣ်န့ၣ် ယကမၤလိနၤတဂၤကသ့ဧါ. ဖါသူတဲအီၤ နကမၤလိတၢ်ဧါ, သ့ဝဲ, သနာ်က့ယဆိကမိၣ်ဒုး ပမ့ၢ်မၤအီၤလၢစံးဘှီယကသးတကဲးနၤနီၤ, ဖါသူန့ၣ်တဲအီၤ. ပှၤစီၤပၤတၢ်တနၢ်ပၢၢ်စံးဘှီပှၤနီတမံၤနီၤ, လၢညါခါတၢ်အဝဲသ့ၣ်ကဲစီၤပၤလၢတၢ်ပှၤလၢပျၢၤလၢနသ့ၣ်ညါတၢ်လီၤမ့ၢ်ဧါနီၤ, ပှၤလၢပျၢၤဒုး လၢခိၣ်နူာ်မူန့ၣ်ဆိကမိၣ်တၢ်ဒ်သိးလၢပျၢၤလီၤ, ဘၣ်ဃးလၢစံးဘှီဆါဝဲဒၣ်ကဲအီၣ်မ့ၤကဲဝဲတကျၢၤဘၣ်နၤ, တဲဝဲဒၣ်နကမၤအီၣ်စံးဘှီ စံးဘှီမနုၤလဲၣ်ယတကျၢၤဘၣ်တဲဝဲ. လၢစီၤပၤခိၣ်နူာ်ပူၤ အိၣ်ထဲတခါလၢ အဝဲကက့ၤမၤကၣ်ဝဲဒၣ် ဖိၣ်ဃဲန့ၣ်လီၤ. ဖါသူတဲအီၤ, နၤဒ်အခံဂၤပသ့ၣ်ညါလိာ်သးတယံာ်ဒံးဘၣ်အဃိန့ၣ် နမ့ၢ်အဲၣ်ဒိးမၤလိဝဲဒၣ် ယတၢ်ကူၣ်ဘၣ်ကူၣ်သ့ဒီးယတ့ထီၣ်တၢ်သ့ၣ်တဖၣ်အံၤန့ၣ် ယသိၣ်လိနၤသ့, သနာ်က့ နကဘၣ်မၤဆိတၢ်တယၤတဲဝဲ. စီၤပၤသးခုတံၢ်, စီၤပၤတဲဘၣ်နီတမံၤဘၣ်, နမၢယၤတၢ်မနုၤလဲၣ်ယမၤခဲလၢာ်နီၤ. ဘၣ်မနုၤဃိလဲၣ် အဝဲမ့ၢ်က့ၤလၢတၢ်လီၢ်တၢ်ကျဲကဲထီၣ်ပှၤဃ့အီၣ်တၢ်ဖိလီၤ. မ့မ့ၢ်လၢဖိၣ်ဃဲဒီးပှၤတ့ထီၣ်ညါစီၤပၤအနူၢ်သ့ၣ်တဖၣ်အံၤဂ့ၤမးနီၤ. ဖဲန့ၣ်တယံာ်ဘၣ်ဒီးစီၤပၤအပျဲၢ်အဘီၣ်သ့ၣ်တဖၣ်အံၤနၢ်ဟူဝဲဒၣ်နၤ, လၢဖိၣ်ဃဲန့ၣ်တ့ထီၣ်ဝဲဒၣ် စီၤပၤအတၢ်လီၢ်တၢ်ကျဲသ့ၣ်တဖၣ်လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. မ့မ့ၢ်လၢစီၤပၤဖိမါသ့ၣ်တဖၣ်န့ၣ်ဒုး ကွၢ်ကၠိဝဲဒၣ်စီၤပၤနုၢ်န့ၣ် ပှၤကပြုၢ်ကပြီၤမုာ်အံၤမး, ဒီးအဝဲသ့ၣ်တသ့ၣ်ညါဘၣ်, မ့ၢ်က့ၤဝဲနုာ်လီၤလၢနုၢ်ပူၤထံမ့ၢ်ဖိၣ်ဃဲကမၤသံဝဲသ့ၣ်ဧါနီၤ. ဖဲန့ၣ်အဝဲသ့ၣ်ဒွးတဘၣ်အံၤဘၣ်, မ့မ့ၢ်လၢစီၤပၤအပျဲၢ်အဘီၣ်အဂၤလၢကယၤကယၤသ့ၣ်တဖၣ်န့ၣ်န့ၣ်နီၤ, အဝဲသ့ၣ်န့ၣ်ဆိကမိၣ်ဝဲဒၣ် ပှၤဒုးသံတမူကဲစီၤပၤဒုးလဲၤဖဲလဲၣ်ပတကျၢၤလၢၤဘၣ်အဃိန့ၣ် ပလဲၤမၤသကိးတၢ်ဒီးဖိၣ်ဃဲဝံၤလီၤတဲဝဲနီၤ. န့ၣ်ဟဲက့ၤဝဲနုာ်လီၤညါန့ၣ် လၢနုၢ်ပူၤအဂၤလၢကယၤကယၤန့ၣ်နီၤ. ဖိၣ်ဃဲထံထံဃီန့ၣ် အီ ပှၤသ့ၣ်တဖၣ်စီၤပၤအပျဲၢ်မးနီၤ, မ့ၢ်လၢဖိၣ်ဃဲသကိးခံဂၤန့ၣ်ဒုး တဲဝဲဒၣ် စီၤပၤအပျဲၢ်သ့ၣ်တဖၣ်အံၤဘၣ်ဒီးကဟဲက့ၤမၤသကိးတၢ်ဒီးပှၤတဲဝဲ. ဖိၣ်ဃဲတဲနလဲၤကးဝဲသ့ၣ်ဒံး, န့ၣ်ဖိၣ်ဃဲသကိးလဲၤ ကးဝဲဒၣ်စီၤပၤအပျဲၢ်သ့ၣ်တဖၣ်, စီၤပၤအပျဲၢ်သ့ၣ်တဖၣ် ပှၤချံးလီၤခီၣ်လၢဖိၣ်ဃဲမဲာ်ညါန့ၣ်, တဲဝဲဒၣ်ဖိၣ်ဃဲဧၢ တဲဝဲ, ပှၤဒုးပအီၣ်တၢ်အီတၢ်တအိၣ်လၢၤဘၣ်, ဒီးပဆိကမိၣ်ပကဟဲက့ၤမၤသကိးတၢ်ဒီးနၤန့ၣ်လီၤ, နအဲၣ်ဒိးမၢဝဲဒၣ်မနုၤလဲၣ် နမၢဝဲသ့နီၤတဲဝဲ, ကဲပလီၢ်ပကျဲတအိၣ်လၢၤဘၣ်, ပကလဲၤဖဲလဲၣ်ပတသ့ၣ်ညါလီၤယံၤဘၣ်, ကွၢ်လၢနၤလီၤ. ပှၤဖဲဖိၣ်ဃဲန့ၢ်လီၤဒီးအပျဲၢ်ဒီးစှၤဘၣ်, လီၤန့ၣ်ဖိၣ်ဃဲမၢဝဲဒၣ်စီၤပၤအပျဲၢ်သ့ၣ်တဖၣ်န့ၣ် ဟဲက့ၤအိၣ်လၢနုၢ်ပူၤဒီးဟဲက့ၤမၤဝဲဒၣ်အမူဒါန့ၣ်လီၤနီၤ. ဖိၣ်ဃဲန့ၣ်သးဂ့ၤမးနီၤ. ဒီးမ့မ့ၢ်လၢစီၤပၤအမါဒီးအဖိသ့ၣ်တဖၣ်န့ၣ် နၢ်ဟူဝဲဒၣ်လၢအပျဲၢ်သ့ၣ်တဖၣ်ဟဲက့ၤထံဃီန့ၣ် ဟဲယ့ၣ်နီၤ, ဟဲဝဲနုာ်လီၤလၢစီၤပၤအနုၢ်ပူၤန့ၣ်, ဟဲမၤမနုၤလဲၣ်န့ၣ်နီၤ, ဟဲက့ၤကဒါလၢအကစၢ်တၢ်လီၢ်. ဖဲန့ၣ်ထံၣ်ဝဲဒၣ်လၢတၢ်ဖီခိၣ်န့ၣ် ဖိၣ်ဃဲန့ၣ်ဆ့ၣ်နီၤဒီးသကိး, အိၣ်ဖှိၣ်ရိဖှိၣ်တဲသကိးနီၤ, တကၠိဖိဖိၣ်ဃဲနီၤ, အပှၤသဝီဖိဒီးဟဲလၢဖိၣ်ဃဲဒီး ဖိၣ်ဃဲ ဖိၣ်ဃဲ, အခဲအံၤန့ၣ် စီၤပၤအမါဒီးအဖိန့ၣ် အဲၣ်ဒိးထံၣ်နၤနၤဧၢ တဲဝဲ. ဖိၣ်ဃဲတဲ မ့ၢ်ဧါ. ပှၤဖိၣ်ဃဲကၠီထံသးလံနၤ, လၢပှၤတဒူၣ်အံၤ ဟဲလၢယအိၣ် အဲၣ်ဒိးဟဲမၤတၢ်မနုၤလဲၣ်နၤ, ကြၢးဟဲကိးထံၣ်. ဖဲန့ၣ်ဝဲဟဲကိးဝဲဒၣ်စီၤပၤအမါဒီးအဖိခံဂၤသၢဂၤနီၤ. ဖိၣ်ဃဲန့ၣ်စံးဝဲသ့ၣ် နီၢ်ပၤမုၣ်ဧၢနီၤ, ဖိၣ်ဃဲန့ၣ်ယီၢ်ပာ်ကဲအီၤမးနီၤ, နဟဲလၢယအိၣ်တၢ်ဂ့ၢ်မနုၤလဲၣ်. တဲဝဲဒၣ်, ပဟးအိၣ်လီၢ်ကျဲတအိၣ်လၢၤဘၣ်, ပလဲၤလၢပှၤသဝီတဖျၢၣ်အံၤတဖျၢၣ်အံၤန့ၣ်နီၤ, လီၤဂာ်လၢပှၤကွၢ်ပှၤတမုာ်ဘၣ်တဲ. ဖိၣ်ဃဲဒီးတလိၣ်ကိၢ်ဘၣ်တဲဝဲ, နမ့ၢ်အဲၣ်ဒိးဟဲက့ၤအိၣ်ဖဲအံၤန့ၣ် နဟဲက့ၤအိၣ်သဘျ့တဲဝဲ, သနာ်က့နကဘၣ်အၢၣ်လီၤယၤတမံၤ. ဖဲန့ၣ် စီၤပၤအမါန့ၣ်စံးအီၤ, ယဘၣ်အၢၣ်လီၤနၤတၢ်မနုၤလီၤ. ဖိၣ်ဃဲတဲအီၤ နကဘၣ်အၢၣ်လီၤယၤဒီး တၢ်မ့ၢ်ကဲထီၣ်သးတမံၤတမံၤဂ့ၤန့ၣ်နီၤ, နကဘၣ်ဟံးမူဒါ. အဒိပှၤသဝီဖိသ့ၣ်တဖၣ်မ့ၢ်ဘၣ်ကီဘၣ်ခဲ, နမ့ၢ်ဘၣ်လဲၤမၤစၢၤ နကဘၣ်လဲၤမၤစၢၤ. နမ့ၢ်ထံၣ်ဝဲဒၣ်ဘၣ်အၢဘၣ်သီ ပှၤဖှီၣ်ဖိယာ်ဖိဒ်လဲၣ်ဂ့ၤဒ်လဲၣ် နမ့ၢ်ဘၣ်မၤစၢၤ နဘၣ်မၤစၢၤလီၤ. ဒီးနတဘၣ်ကွၢ်တလီၤဝဲသ့ၣ်တဂ့ၤ, နဘၣ်ကွၢ်ဆါမဲာ်ဝဲသ့ၣ်တဂ့ၤ. ဒီးနကဲနီၢ်ပၤမုၣ်, ယအဲၣ်ဒိးလၢနကဲနီၢ်ပၤမုၣ်ဒီးနဆီတလဲနတၢ်အိၣ်မူနီၤ, ဖိၣ်ဃဲန့ၣ်တဲ. ပှၤမ့ၢ်လၢဖိမုၣ်သ့ၣ်တဖၣ်တဲ မိၢ်ဧၢတဲဝဲ, ပှၤဒ်ယဆိကမိၣ်ဒီး ပဘၣ်ကနၣ်ဖိၣ်ဃဲလီၤနီၤ, ပတအဲၣ်ဒိးဟးမံလၢသ့ၣ်ခီၣ်ထံးဝၣ်ခီၣ်ထံးနီၤ, ဒီးဘၣ်ကိးမံၤကိးထံၣ်ယါန့ၣ်ဘၣ်. ပှၤ စီၤပၤအမါကဲပှၤတဂၤလၢပာ်ထီၣ်ထီသးဆူၣ်ဝဲမ့ၢ်ဧါ. အဃိန့ၣ် တၢ်ဂ့ၢ်တၢ်ကျိၤတခါအံၤလၢအဝဲကမၤထွဲတၢ်ဖးကီညါအံၤနီၤ, ဘၣ်မနုၤဃိလဲၣ်န့ၣ် တနံၤဒီးတနံၤန့ၣ် ဖိၣ်ဃဲကမၢလဲၤလၢသဝီတဖျၢၣ်တဖျၢၣ်ဒီး လဲၤမၤစၢၤဝဲဒၣ်ပှၤသဝီဖိလိၣ်ဘၣ်တၢ်မၤစၢၤဒ်လဲၣ်, ဘၣ်ဟးလူၤမၤစၢၤနီၤ, ဘၣ်ဟးလူၤကွၢ်ထွဲယါန့ၣ်. အဃိန့ၣ်ဖဲအဝဲတဲဝဲဒၣ်, သ့လီၤဖိၣ်ဃဲ, မံၤန့ၣ်န့ၣ်ကမၤ. ဖိၣ်ဃဲတဲအီၤ, စးထီၣ်တနံၤညါအံၤ နက့ၤအိၣ်လၢန့ၣ်တဲဝဲ. ဖဲန့ၣ်က့ၤနဲၣ်ပၠးဝဲဒၣ်ဟံၣ်ဖးဒိၣ်လၢညါဝဲက့ၤတ့ထီၣ်ဝဲဖျၢၣ်န့ၣ်နီၤ. နက့ၤအိၣ်သ့ သနာ်က့တနံၤန့ၣ် နကဘၣ်လဲၤဝဲဒၣ်သဝီတဖျၢၣ်, တနံၤန့ၣ်သဝီတဖျၢၣ်. လဲၤမၤမနုၤလီၤ? လဲၤကွၢ်ထွဲပှၤသဝီဖိ. နီၢ်ပၤမုၣ်တဂၤပျဲတုၤန့ၢ်ဒီးကဒါဟံၣ်ဒီးန့ၣ် အဖိမုၣ်သ့ၣ်တဖၣ်န့ၣ် သးခုရၣ်နီၤ, မ့ၢ်လၢစီၤပၤတသ့ၣ်ညါဒံးဘၣ်. ခဲအံၤန့ၣ် အဖိဒီးအမါန့ၣ်က့ၤအိၣ်လၢဖိၣ်ဃဲ အတၢ်လီၢ်တၢ်ပၢဖီလာ်နီၤ. အနီၢ်ကစၢ်န့ၣ် လူၤမၤလိလဲၤလိနီၤ, လူၤဃုသ့ၣ်ညါဝဲဒၣ် လဲၤဖးဝဲဒၣ်လၢလံာ်တဘ့ၣ်န့ၣ်ကိးပူၤန့ၣ်နီၤ. လၢညါခါ မ့ၢ်တဲပူၤကွံာ်အနံၣ်လၢ 50, 60 လၢကယၤကယၤအခါန့ၣ်နီၤ. ဖဲန့ၣ်အခါပှၤဒုးလိာ်သး ပှၤသူလၢဘီလၢချံၣ်လၢဃဲၤ ပှၤကျီလိာ်သးဖိ, စီၤပၤန့ၣ်ဖးဖးဖးဝံၤလီၤန့ၣ်နီၤ. ဝဲဖးဝဲဒၣ်ဘၣ်ဃးလၢပှၤတ့ထီၣ်ဝဲဒၣ်ကျိဂ့ၤမနုၤဂ့ၤလီၤ အကစၢ်န့ၣ်တိၢ်နီၣ်ဝဲဒၣ်န့ၣ်လဲၤကၠီနၤဧၢ. ပူၤကွံာ်ဝဲဒၣ်တဘျုးလါဝံၤအလီၢ်ခံ, ပှၤဖါသူန့ၣ်တဲဝဲဒၣ်စီၤပၤ, စီၤပၤ, နဟဲအိၣ်ဒီးယၤဒ်ဖးယံာ်လံ, ဒီးနတသ့ၣ်နီၣ်ထီၣ်ဘၣ် နဒူနသဝီနနိၣ်နတၢ်လီၢ်တၢ်ကျဲဧါ. စီၤပၤတဲသ့ၣ်နီၣ်ဝဲ, နဖိနမါမ့ၢ်နတက့ၤဟးအိၣ်သကိး, တြီယဖိယမါလဲၤအိၣ်ဖဲလဲၣ်ယတသ့ၣ်ညါယဘၣ်နီၤ. ဖဲန့ၣ်ဖါသူတဲအီၤ မၤကဲကဲအံၤ နက့ၤကွၢ်နတၢ်အိၣ်သး, ဒီးလၢခံနလိၣ်ဘၣ်တၢ်မနုၤလဲၣ် နတဲကျၢၤယၤသ့နီၤ. ယကွၢ်နဟဲအိၣ်ဖဲဖးယံာ်လံ. ဖဲန့ၣ်စီၤပၤန့ၣ်သ့ၣ်နီၣ်ထီၣ်ဘၣ် အမါဖိဒီးအပျဲၢ်အဘီၣ်သ့ၣ်တဖၣ်န့ၣ်နီၤ. အဃိန့ၣ် အဝဲတဲဝဲဒၣ်ဖါသူ, မ့ၢ်န့ၣ်န့ၣ်လၢဂီၤန့ၣ် ယကက့ၤတဲဝဲ, ယကက့ၤဟးစၢ်ဝဲဒံး. ဖါသူတဲအီၤ နကဘၣ်က့ၤလံနီၤ. အဃိန့ၣ်လၢခံတနံၤ စီၤပၤဘိၣ်ဒီးတၢ်ဘိၣ်တၢ်စၢၤနီၤ, ဝဲဟဲက့ၤလၢသဝီ လၢတၢ်လီၢ်တၢ်ကျဲန့ၣ်, ဒီးဖဲအဝဲဟဲက့ၤအခါန့ၣ်နီၤ, ပှၤထံၣ်ဝဲဒၣ်သဝီသ့ၣ်တဖၣ်လဲၤထီၣ်လဲၤထီဂ့ၤမးနၤ. ပှၤသဝီဖိသ့ၣ်တဖၣ်တ့ထီၣ်ဟံၣ်ဂ့ၤတံၢ်နီၤ, စံာ်ပျီသ့ၣ်တဖၣ်န့ၣ် ပှၤသူၣ်ဘုညါလါဟ့ၣ်ကျီပနၢ်နီၤ, အိၣ်ဒီးထိၣ်ဒီးဆီ. စီၤပၤကွၢ်ထံဂီၤန့ၣ် ထံၣ်ဝဲဒၣ်ဟ့ၣ်တလီၤဂာ်ဒ်သိးလၢယခ့လဲၣ်နီၤ, လၢယခ့ပှၤသဝီဖိသ့ၣ်တဖၣ် တၢ်မ့ၢ်အိၣ်ယဲဒီးယသ့လဲၤကၠီဆိကမိၣ်နီၤ. ဖဲန့ၣ် အဝဲက့ၤဝဲဒၣ်သဝီတဖျၢၣ်ဖျၢၣ်တဖျၢၣ်ဖျၢၣ်တဖျၢၣ်ဒီးကွၢ်ဒၣ်သဝီသ့ၣ်တဖၣ်အံၤန့ၣ် တဒ်သိးလၢညါဘၣ်နီၤ, ပှၤသဝီဖိသ့ၣ်တဖၣ်အံၤအိၣ်မူပှဲၤဒီးတၢ်သူၣ်ဖှံသးညီနီၤ, ပမ့ၢ်တဲန့ၣ် တၢ်အီၣ်တၢ်အီသ့ၣ်တဖၣ်န့ၣ် လၢပှဲၤဂ့ၤမး. ဘၣ်မနုၤဃိလဲၣ်န့ၣ် စးထီၣ်ဖဲဖိၣ်ဃဲလဲၤထီၣ်ဝဲဒၣ်လၢစီၤပၤအလီၢ်ဝံၤအလီၢ်ခံနီၤ, ဖိၣ်ဃဲန့ၣ်လူၤမၤစၢၤ ဘၣ်တနံၤ ဖဲအဝဲတချုးတုၤဝဲဒၣ်လၢအနိၣ်ဒံးဘၣ်အခါန့ၣ်နီၤ, ဝဲက့ၤဝဲဒၣ်သဝီလၢအလီၢ်ခံကတၢၢ်တဖျၢၣ်. ဖဲန့ၣ်ပှၤသဝီဖိတနီၤကွၢ်နီၣ်ဝဲဒၣ်စီၤပၤဘၣ်နၤ, ထံၣ်လီၤလၢစီၤပၤကးဆ့ခိၣ်ဆ့ကၤမူနီၢ်ထံဃီတဲဝဲ, ဝဲနၤန့ၣ်စီၤပၤတမ့ၢ်ဧါ, ကစၢ်စီၤပၤတဲဝဲ. စီၤပၤဆိကမိၣ် အံၤ ပှၤဒိၣ်ကွၢ်နီၣ်ယၤဘၣ်မး, မ့ၢ်တဲဝဲ, ဒီးနတၢ်အံၤနလီၤမၢ်ပ့ၤမ့ၢ်န့ၣ်လဲၤဖဲလဲၣ်, စီၤပၤကနၣ်ဃုာ်ဘၣ်. စီၤပၤတဲအီၤ မၤသးဒ်လဲၣ်နၤ, နသုသဝီသ့ၣ်တဖၣ်လဲၤထီၣ်လဲၤထီနီၤ, နကွၢ်ယၤမးဒ်အံၤ ဟံၣ်တဖျၢၣ်ဒိၣ်ဟံၣ်ဖျၢၣ်ဒိၣ်နီၤ. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ်တဲအီၤ အီ တဲဝဲ, ဘၣ်မနုၤဃိ ပ ပမၤအီၣ်မၤအီၣ်လဲၤထီၣ်လဲၤထီတဘၢဘၢလၢနသ့ၣ်ညါနီၤ, ခီဖျိလၢဖိၣ်ဃဲအဃိန့ၣ်လီၤ တဲဝဲ. ခဲအံၤန့ၣ်ဖိၣ်ဃဲန့ၣ်နီၤ အိၣ်ဝဲဒၣ်လၢနနိၣ်ပူၤဒီး နဖိနမါစ့ၢ်ကီးအိၣ်ဖဲန့ၣ်လီၤ. တနွံတဘျီနမါန့ၣ် တဲဝဲ ကဟဲဟးအိၣ်သကိးပှၤလၢပသဝီပူၤဒီး ကဟဲသိၣ်လိပှၤ ကဟဲတဲပှၤဘၣ်ဃးလၢတၢ်အိၣ်ဆူၣ်အိၣ်ချ့ဂ့ၢ် ဟဲမၤစၢၤဝဲဒၣ်ပှၤသဝီဖိတၢ်လ့ၣ်လ့ၣ်ပာ်နီၤ, သူၣ်သ့ၣ်ထူၣ်ဝၣ်ထူၣ်ဧါ မ့ၢ်ဘၣ်သူၣ်ဘုသူၣ်ဘုနီၤ, မ့ၢ်ဘၣ်ဘုၣ်လီၤဆီဆၣ်ဘုၣ်လီၤဆီဆၣ် မၤစၢၤပှၤသဝီဖိ မုာ်ဂ့ၤမးနီၤ တဲစီၤပၤ. အဟါ, စီၤပၤနၢ်ဟူယဲထံဃီန့ၣ် စီၤပၤတနာ်အီၤဘၣ်နၤ, စီၤပၤဆိကမိၣ်တၢ်မၤတခိၣ်တမ့ၢ်ဘၣ်လဲၣ်နၤ. ဖဲန့ၣ် ပှၤသဝီဖိသ့ၣ်တဖၣ်တဲအီၤ မ့ၢ်စီၤပၤဧၢ တဲဝဲ, ခဲခဲအံၤန့ၣ် နမ့ၢ်တနာ်ဘၣ် နလဲၤမၤသဝီကိးဖျၢၣ်ဒဲးန့ၣ်နီၤ, လီၤဂာ်လိာ်သးကိးဖျၢၣ်ဒဲးလီၤ တဲဝဲ. ပှၤ စီၤပၤဒ်ဆိကမိၣ် အဲၣ်ဒိးလဲၤထံၣ်စ့ၢ်မးဖိၣ်ဃဲမဲာ်တဘျီနၤ. အဃိန့ၣ်တဲဝဲ, ခဲခဲအံၤန့ၣ်နီၤ အဝဲစံးဝဲဒၣ်ပှၤသဝီဖိ, ယမ့ၢ်က့ၤဝဲန့ၣ် ဝဲဒၣ်လၢနူၢ်ပူၤန့ၣ်ကညီယၤ. ပှၤသဝီဖိသ့ၣ်တဖၣ်တဲအီၤ, ညီဝဲ ခဲခဲနနူၢ်ဖျၢၣ်န့ၣ် ပှၤက့ၤတ့ထီၣ်ဝဲဂ့ၤဒိၣ်န့ၢ်အလီၢ်ဒံး, ဒီးခဲဖိၣ်ဃဲန့ၣ်ပၢဝဲဒၣ်န့ၣ်လီၤ. သနာ်က့ နမ့ၢ်လဲၤဝဲနုာ်ဒီး အပျဲၢ်ဘီၣ်သ့ၣ်တဖၣ်အိၣ်ခိးတၢ်အါမး ဒီးနပျဲၢ်နဘီၣ်အိၣ်ဒီဒူၣ်တဲဝဲလၢန့ၣ် အဂၤလၢအကယၤကယၤနီၤ. ပှၤ ဖိၣ်ဃဲ စီၤပၤနၢ်ဟူဝဲဒၣ်ဖိၣ်ဃဲအဂ့ၢ်အကျိၤယါလီၤ စီၤပၤအဲၣ်ဒိးလဲၤလံနၤ တဲဝဲဒၣ်ဘၣ်ပိာ်လီၤတဲဝဲ, တၢ်ဘျုးလီၤနၤဖါတံၢ်နီၤတဲဝဲ. ဝၢ်လီၤ ဟးထီၣ်လၢသဝီချၢလီၤ ဆိကမိၣ်ကလဲၤဝၢ်လီၤနူၢ်ပူၤ. ဖဲအဝဲက့ၤတုၤဝဲဒၣ်လၢဘူးဘူးထီၣ်ဝဲဒၣ်နုၢ်ခါန့ၣ် အဝဲကွၢ်ကၠိပသ့ၣ်ဒ်အံၤ လီၤဘီလီၤမုၢ်ညါနီၤ. နူၢ်န့ၣ်ပှၤဂၢၤတံၢ်ဝဲဒၣ်ဒီးဂၢၤဖးထီနီၤ လၢအိၣ်က့ၤပှၤတ့ထီၣ်ဝဲနီၤ ဖဲန့ၣ် ကသ့ၣ်ယၤပှၤကညီမတၤလၢတၢ်ချၢန့ၣ်နီၤ, ဆါတၢ်ပူၤဝံၤဒၣ်လၢပျီဖးလဲၢ်ဖျါညါလီၤဘီလီၤမုၢ်နီၤ. စီၤပၤထံၣ်တထံဃီန့ၣ် ကစၢ်န့ၣ်မဲာ်ကျိၣ်နါကျိၣ်. ဖဲန့ၣ်နီၤ ဆိကမိၣ်ဝဲဒၣ် ယကလဲၤဝၢ်လီၤစၢ်မးဒ်နီၤ. အဃိန့ၣ် အဝဲမၤယါလီၤ. စီၤပၤန့ၣ်လဲၤလံ, လဲၤဝၢ်လၢပှၤပှ့ၤတၢ်ဆါတၢ်ကျါန့ၣ်နီၤ အဝဲဆဲးသးဒ်သိးပှၤသဝီဖိယိဖိတဂၤအသိးလီၤ မတဂၤမးတသ့ၣ်ညါဝဲဒၣ်ဘၣ်နီၤ. စီၤပၤလဲၤကွၢ်လီၤတၢ်အီၣ်တၢ်အီသ့ၣ်တဖၣ်န့ၣ် ပှၤအိၣ်ညါမျိုးမျိုးကလုာ်ကလုာ်နီၤ. ဖဲစီၤပၤန့ၣ်လၢခိၣ်နူာ်ပူၤန့ၣ် အဝဲဆိကမိၣ်လီၤ ဖိၣ်ဃဲတဂၤမၤဝဲဒၣ်တဘၢဘၢညါအီၤ, တၢ်မၤတခိၣ်အံၤဒ် တၢ်လီၢ်ဘၣ်ထီလံနၤ ဆိကမိၣ်ယကဟဲက့ၤမၤဝဲဒၣ်ယလီၢ်ယကျဲဒ်လဲၣ်န့ၣ်လီၤ ယကကဲဝဲဒၣ်စီၤပၤလီၤဂာ်လၢညါတဂၤတဲဝဲ. အဃိန့ၣ်ဖဲအဝဲကွၢ်တၢ်လံနၤ, အဝဲလဲၤကွၢ်လၢကျဲထီၣ်ထံၣ်ဝဲဒၣ် ပှၤအိၣ်ခိးတၢ်ဖိ, ဒီးဖဲန့ၣ်နီၤ အဝဲလဲၤစံးဝဲဒၣ်ပှၤအိၣ်ခိးတၢ်ဖိသ့ၣ်တဖၣ်န့ၣ်, တဲဒၣ်ဝဲဖိဒိၣ်ခွါ, မ့ၢ်ယမ့ၢ်လဲၤဝၢ်လီၤတၢ်ကိးပူၤန့ၣ်ယၤ. ဖဲန့ၣ်ပှၤအိၣ်ခိးတၢ်ဖိသ့ၣ်တဖၣ်န့ၣ်တဲအီၤ, နလဲၤဝၢ်လီၤသ့ဝဲတဲဝဲ ပှၤကိးဂၤဒဲးလဲၤဝၢ်လီၤသ့လီၤ. ဖဲဖဲအံၤန့ၣ်နီၤ အဝဲပတယွ့လိာ်သး ပတကွၢ်ကပာ်လိာ်သး ပတကွၢ်ဆါလိာ်သး ခီပညီ ပတီၢ်ဖုၣ်ပတီၢ်ထီတအိၣ်ဘၣ် ပဝဲဒၣ်ကိးဂၤန့ၣ် ပတီၢ်တုၤတသီလီၤနီၤ. စီၤပၤကၠီထံၣ်လီၤလံနၤ, တၢ်တခါညီတဘၢဘၢညါ, စီၤပၤလဲၤဝၢ်လီၤလံ. စီၤပၤလဲၤဝၢ်လီၤခူသူၣ်လီၤန့ၣ် ပှၤလၢနူၢ်ပူၤန့ၣ် နကွၢ်ဂ့ၤယၤနီၤ, တ့ထီၣ်သ့ၣ်တဖၣ်န့ၣ်ဂ့ၤရၣ်နီၤ ပှၤသဝီဖိမဒုဖဲန့ၣ်နီၤ, သုးဖိသံၣ်ဖိနီၤ အိၣ်ဒံးတသီ, အဝ့ၤဝီၤတဲအိၣ်သကိးတၢ်နီၤ. စီၤပၤန့ၣ် အဲၣ်ဒိးလဲၤဝဲဒၣ်လၢအမါအအိၣ်နီၤ. တချုးလၢလဲၤဝဲဒၣ်လၢအမါအအိၣ်ဒံးဘၣ်အခါန့ၣ် အဝဲထံၣ်ဝဲဒၣ်လံနီၤ, ဖိၣ်ဃဲန့ၣ်တဲအိၣ်သကိးတၢ်သကိးလၢအိၣ်ဖှိၣ်ဖိလၢန့ၣ်နီၤ စံးလိမၤလိသးနီၤ. စီၤပၤတရံးအတၢ်ချၢတပာ်လီၤ လဲၤဝဲနုာ်လီၤဝဲဒၣ်လၢအမါဟံၣ်ပူၤန့ၣ်နီၤ. ဖဲန့ၣ်အမါန့ၣ်အိၣ်ဖဲန့ၣ်လီၤဒီးဖိဒူၣ်န့ၣ်, ပှၤဟးမါဒီးဖိထံဒီးစီၤပၤထံဃီန့ၣ် သူၣ်ခုသးခုနီၤ, မ့ၢ်လၢဖိၣ်ဃဲတသ့ၣ်ညါဒံးဘၣ် စီၤပၤဟဲဝဲနုာ်တၢ်ကိးပူၤ ပှၤဖီအုၣ်လိာ်သးညါတဲဝဲဒၣ်, စီၤပၤဧၢ ပသ့ၣ်နီၣ်ဘၣ်နၤညါနီၤ, မ့ၢ်ဒၣ်ဖိသ့ၣ်တဖၣ်တဲဝဲဒၣ် ပၢ်ဧၢ မ့ၢ်နၤတဂၤန့ၣ် လဲၤဖဲလဲၣ် ပသူၣ်ကိၢ်သးဂီၤဒီး ပဆိကမိၣ်သးလၢတဃၣ်ညါအံၤ ပတထံၣ်ဘၣ်လိာ်သးလၢၤဘၣ်နီၤ. ဖဲန့ၣ်စီၤပၤန့ၣ် တဲဝဲဒၣ်အမါဒီးဖိ, တဲဝဲဒၣ် နသုကိးဂၤဒဲး ကနၣ်မ့ၢ်ထံၣ်တဲဝဲ, ခဲခဲအံၤန့ၣ် ယသ့ၣ်ညါဝဲဒၣ်ဖိၣ်ဃဲတၢ်ခူသူၣ်လံနီၤ. အမါန့ၣ်စံးအီၤ, ဒီးတၢ်ခူသူၣ်မနုၤလဲၣ်တဲဝဲ. တဲဝဲဒၣ်ဖိၣ်ဃဲန့ၣ် လဲၤမၤန့ၢ်ဝဲဒၣ်ကျိဖးဒိၣ်ချံ RPG ဖဲလဲၣ်န့ၣ်နီၤ, ယသ့ၣ်ညါလၢယသကိးတဂၤန့ၣ်လီၤ. ခဲခဲအံၤန့ၣ် တဲဝဲဒၣ် ယဟးစ့ၢ်ကီးယတၢ်အိၣ်န့ၣ်လီၤ. မၤယဲယဲအံၤတဲဝဲဒၣ်အမါ, ယဆိကမိၣ်ယကဟဲက့ၤဒုးန့ၢ်ဝဲဒၣ်တၢ်လီၢ်တတီၤလီၤ, ယကဟဲက့ၤဂုာ်န့ၢ်ဆူၣ်ဝဲဒၣ်န့ၣ်လီၤ. ဖဲန့ၣ်အမါတဲအီၤ ဝ့ နမၤယဲန့ၣ်သ့ဘၣ်တဲဝဲ, ဒီးနမၤယဲန့ၣ်ဒုး ပတၢ်လီၢ်တၢ်ကျဲသ့ၣ်တဖၣ်အံၤဒုးလီၤပှီၢ်လၢာ်, ခဲခဲအံၤန့ၣ်တဲဝဲဒၣ် ဖိၣ်ဃဲန့ၣ်နီၤ အကျိ RPG ဒီးအမီထးသ့ၣ်တဖၣ်န့ၣ် အပာ်ခူသူၣ်ဝဲဒၣ်နီၤ, တအဲၣ်ဒိးသူဝဲဒၣ်လၢၤဘၣ်, အဲၣ်ဒိးမၤဝဲဒၣ်တၢ်မုာ်တၢ်ခုၣ်န့ၣ်လီၤ. ဖဲန့ၣ်အမါတဲအီၤ မၤယဲန့ၣ်ဘၣ်ဆိနီၤ, နဟဲက့ၤတဲအိၣ်သကိးတၢ်ဖိၣ်ဃဲန့ၣ် ယဆိကမိၣ်န့ၣ်နီၤ, ပအိၣ်ဝဲဒၣ်လၢဖိၣ်ဃဲတၢ်ပၢဆှၢဖီလာ်န့ၣ် ကဂ့ၤဒၣ်အီၤဒၣ်, စီၤပၤန့ၣ်သးတမံဘၣ်နၤ, တဲဝဲဒၣ်တသ့ဘၣ်တဲဝဲ. ခဲခဲအံၤန့ၣ် ယကကိးထီၣ်ယပျဲၢ်ယဘီၣ်သ့ၣ်တဖၣ်ဒီး ယကတဲဝဲသ့ၣ်, ဝံၤလီၤန့ၣ် ယကဟ့ၣ်လီၤဝဲသ့ၣ်ကျိဖးဒိၣ်သ့ၣ်တဖၣ်နီၤ, ယကဟဲက့ၤဟံးကဒါယကစၢ်တၢ်လီၢ်နီၤ. ပှၤမ့ၢ်လၢအဖိမုၣ်သ့ၣ်တဖၣ်တဲဝဲဒၣ်, ပၢ်ဧၢ မၤယဲန့ၣ်ဘၣ်ဆိကမိၣ်တဲဝဲ, ခဲကနံၣ်န့ၣ် ပအိၣ်ဘၣ်ဂ့ၤဂ့ၤဘၣ်ဘၣ်လီၤ. ပှၤကိးဂၤဒဲးန့ၣ် ယူးယီၣ်ပာ်ကဲဝဲလီၤ. ဒီးတနံၤဒီးတနံၤန့ၣ် ပလဲၤဟးလိာ်ကွဲဝဲဒၣ်လၢသဝီပူၤန့ၣ် ပလဲၤတဲအိၣ်သကိးတၢ်ပှၤသဝီဖိ ပလဲၤမၤစၢၤအဝဲသ့ၣ်တၢ် ပလဲၤသူၣ်စၢၤဝဲသ့ၣ်တၢ်နီၤ. တခီဘျီပလဲၤထဲစၢၤဝဲသ့ၣ် ပသူၣ်စၢၤဝဲသ့ၣ်ဘု. စီၤပၤတဲယၤလဲၣ် ပှၤမၢနသုသူၣ်ဘုဧါ. ဖိၣ်ဃဲအံၤလီၢ်ခၢးဝဲကဲကဲအံၤအီၤမး ယဖိမုၣ်ယမါသ့ၣ် နသုကမၢအီၤန့ၣ်. ဖဲန့ၣ်အမါတဲအီၤ တမ့ၢ်ယၤန့ၣ်ဘၣ်နီၤ. အနီၢ်ကီၢ်န့ၣ် ပမၤယဲအံၤန့ၣ် ပရ့လိာ်ဘၣ်သးဒီးပှၤသဝီဖိ ပထံၣ်ဝဲသ့ၣ်တၢ်ကီတၢ်ခဲ ပမၤစၢၤ. နကွၢ်နမၤဒ် လၢတၢ်ချၢနတထံၣ်အီၤန့ၣ် ပှၤသဝီဖိသ့ၣ်တဖၣ်အံၤအိၣ်မူဝဲဒၣ်ပှဲၤဒီးတၢ်မုာ်တၢ်ခုၣ်တၢ်သူၣ်ဖှံသးညီလီၤ. နမၤယဲန့ၣ်ဒုးတပ့ၢ်ဘၣ်နီၤ မါန့ၣ်တီ. ဖဲစီၤပၤန့ၣ်တကနၣ်မါမးနီၤ. တဲဝဲဒၣ်မါဧၢ တဲဝဲ, မၤယဲယဲဘၣ်ဆိတဲ, ယကဘၣ်ဟဲက့ၤဟံးန့ၢ်ယလီၢ်ယလၤ ယလီၢ်ယကျဲလၢအန့ၣ်န့ၣ်လီၤ. ပှၤမါဒုးဆိကမိၣ်တၢ်မၤတခိၣ်မၤလဲၣ် တဲတဘၣ်လၢၤဘၣ်. တဲဝဲဒၣ်အမါဒီး ဖိအိၣ်ခိးကွၢ်နီၤ, အိၣ်ခိးယၤဖဲယမုၢ်တနံၤ ယကဟဲက့ၤဟံးန့ၢ်သုလၢန့ၣ်န့ၣ်လီၤ. ဖဲန့ၣ်စီၤပၤန့ၣ်ဟးထီၣ်ကွံာ်ဝဲဒၣ်တၢ်ချၢ. ပှၤမ့မ့ၢ်လၢအဖိဒီးအမါသ့ၣ်တဖၣ်ဒီး တအဲၣ်ဒိးဝဲဒၣ်ယၤန့ၣ်ဘၣ်နီၤ. အဲၣ်ဒိးဝဲဒၣ်လၢတၢ်မုာ်တၢ်ခုၣ်နီၤ, ဒီးတၢ်သူၣ်ဖှံသးညီ, တအဲၣ်ဒိးဝဲတၢ်လိၣ်အ့ၣ်လိာ်ဆိးကွ့အိၣ်ဘၣ်နီၤ. ဆိကမိၣ်ဒၣ် အ့ တၢ်မၤတခိၣ်အံၤ ကလဲၤတဲပၠးဖိၣ်ဃဲဂ့ၤမ့ၢ်တဂ့ၤလဲၣ်. မ့ၢ်တလဲၤတဲပၠးဝဲဒီးဂ့ၤ, ဒီးလၢသးလၢအဝဲတဖျၢၣ်အဲၣ်ဒိးလဲၤတဲပၠးယဲ. မ့ၢ်လၢစီၤပၤဒီးလဲၤလီၤကွၢ်နီၣ်ဝဲဒၣ်အပျဲၢ်သ့ၣ်တဖၣ်န့ၣ် ဘၣ်ဝဲလဲၤလၢအပျဲၢ်ခိၣ်ဆၢအိၣ်န့ၣ်, တဲဝဲဒၣ်အပျဲၢ်ခိၣ်ဆၢန့ၣ်လီၤ. တဲဝဲဒၣ်ဒ်လဲၣ်န့ၣ်, ဟ့ ပျဲၢ်ဖိသ့ၣ် နသုကွၢ်နီၣ်ယၤဘၣ်. အပျဲၢ်သ့ၣ်တဖၣ်ထံၣ်ဒီး ကၠီထံၣ်ဒၣ်လၢ အ့ စီၤပၤမုၣ်တဲဝဲ, ကွၢ်နီၣ်နၤဘၣ်ဝဲ. နသုကွၢ်နီၣ်ယၤမ့ၢ်ဘၣ်န့ၣ်ဂ့ၤလံ. ခဲခဲအံၤန့ၣ် တနၤညါအံၤလဲၤပိာ်ယခံတဲဝဲ. အပျဲၢ်ဒိၣ်န့ၣ် လဲၤပိာ်နခံပ့ၢ်ဝဲလဲၣ်. ပဟဲက့ၤအိၣ်ဖဲပအိၣ်ဘၣ်မုာ်မုာ်ခုၣ်ခုၣ်လံဒီး, အါ တမ့ၢ်ဘၣ်. နမ့ၢ်လဲၤပိာ်ယခံန့ၣ် ယကဟ့ၣ်လီၤနသုကျိဖးဒိၣ်ဒီး ပဟဲက့ၤမၤန့ၢ်ပကစၢ်တၢ်လီၢ်အကျဲ. ပှၤ အပျဲၢ်ဒူၣ်န့ၣ်ကနၣ်ထံန့ၣ် မုာ်ဒိၣ်န့ၢ်အလီၢ်ယါနီၤ. ပှၤတဲလဲၣ်, နကျိဖးဒိၣ်အိၣ်ဧါ, ဒ်သိးဖိၣ်ဃဲကျိဖးဒိၣ်ဒူၣ်န့ၣ်တဲဝဲ. ခီပညီ RPG ဒီးမီၤထးန့ၣ် အါ အိၣ်ဒီးဒိၣ်တဲဝဲ. အဃိန့ၣ် နလဲၤတဲကျၢနသမုၣ်သကိးသ့ၣ်တဖၣ်န့ၣ်နီၤ, တနၤညါအံၤဟးခူသူၣ်ထီၣ်ခဲလၢာ်, ဘၣ်နလဲၤပိာ်ယခံ. ဝံၤဘျီန့ၣ် ပကကတဲာ်ကတီၤသးဒီး ပကဟဲက့ၤဟံးဝဲဒၣ်ပတၢ်လီၢ်တၢ်ကျဲတခါအံၤလီၤနီၤ. စီၤပၤန့ၣ်ကူၣ်ထီၣ်တၢ်လံနၤ. အဃိန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် တဲကသွံတဲကပိာ်လိာ်သးဒၣ်လီၤန့ၣ်နီၤ. အဝဲသ့ၣ်တဲဝဲဒၣ်လၢတနၤညါအံၤကဟးခူသူၣ်အီၤန့ၣ်လီၤ. မ့ၢ်လၢဖိၣ်ဃဲဒုး လဲၤမၤလိဝဲဒၣ်ပှၤသူၣ်ဘီၣ်သးစၢ်သ့ၣ်တဖၣ်န့ၣ်နီၤ, ဘၣ်ဃးလၢကျီဘျီကျီမဒုလဲၣ်နီၤ, ဘၣ်ဃးလၢတၢ်သူၣ်တၢ်ဖျးတၢ်, ဘၣ်ဃးဝဲဒၣ်လၢ တၢ်လၢအဂုၤအဂၤတၢ်တမံၤတမံၤန့ၣ် ဖိၣ်ဃဲန့ၣ်တဲပၠးဝဲသ့ၣ်နီၤ. ဖိၣ်ဃဲတကျၢၤတၢ်ခိတၢ်ခံဒံးဘၣ်, ကဲဒ်စီၤပၤဟဲဝဲန့ၣ်လီၤ, ခူသူၣ်လၢအနိၣ်ပူၤ, ဒီးစီၤပၤန့ၣ်ကူၣ်ထီၣ်ဝဲဒၣ်လၢကဟဲက့ၤဒုးတၢ်လၢသီတဘျီကဒီးန့ၣ်လီၤနီၤ. ပှၤ ပျဲတုၤတၢ်ဆၢကတီၢ်ဘၣ်ထံဃီန့ၣ် စီၤပၤအပျဲၢ်အဘီၣ်သ့ၣ်တဖၣ်န့ၣ်နီၤ, ကၠီၤထီၣ်ဝဲဒၣ်အဘီၣ်ဃဲၤသ့ၣ်တဖၣ်န့ၣ်ဒီး ကစုဒုဖိလီၤန့ၣ်နီၤ, မူၤထီၣ်ဝဲဒၣ်အဝဲသ့ၣ်အကသ့ၣ်သ့ၣ်တဖၣ်န့ၣ်မၤယါလီၤ. ဟးထီၣ်ဝဲဒၣ်ချၢလံနီၤ, ဟးထီၣ်ညါအဂၤလၢအကယၤကယၤယါ. ဖဲန့ၣ် စီၤပၤန့ၣ်လဲၤလံနီၤ, ဘၣ်ယၤလၢလါကပီၤလီၤယၤန့ၣ် နၤလဲၤယၤလဲၤနီၤ. ပှၤသဝီဖိတနီၤဒ်ထံၣ်သနာ်က့ တၢ်ဆိကမိၣ်ဝဲဒၣ်လၢ တၢ်ဒူၣ်အံၤဒ် ဖိၣ်ဃဲအပှၤလီၤမး, ဘၣ်သ့ၣ်သ့ၣ်အဝဲသ့ၣ်န့ၣ် ဟးဆှၣ်ဒၣ်ယါန့ၣ်လီၤ, အဝဲသ့ၣ်တတဲနီတမံၤဘၣ်. လီၤန့ၣ် စီၤပၤက့ၤကိးဝဲသ့ၣ်လၢ ပှၤတ့ထီၣ်ကျိအလီၢ်န့ၣ်နီၤ. ဝဲလၢဂီၤခီဂီၤဂီၤန့ၣ် ဖိၣ်ဃဲန့ၣ် နီၢ်သးဘျီန့ၣ် ပှၤသဝီဖိအိၣ်တဂၤ ဟဲတဲဝဲဒၣ်ဖိၣ်ဃဲနီၤ, လၢအတဲအိၣ်သကိးတၢ်ဒီးစီၤပၤလၢညါတဂၤန့ၣ်, ဖိၣ်ဃဲ ဖိၣ်ဃဲနီၤ, အိၣ်တနံၤယထံၣ်စီၤပၤတဲဝဲ. ဖိဒီးနထံၣ်စီၤပၤဖဲလဲၣ်. ယထံၣ်ကူၣ်ထီၣ်ကၤတၢ်မူးမူးနီၢ်နီၢ်, ဒီးဟဲက့ၤတရၣ်ကဟဲက့ၤကွၢ်ဝဲဒၣ်တၢ်လီၢ်တၢ်ကျဲ, ဖိၣ်ဃဲတဲအီၤမ့ၢ်အီၤဒီးယတကျၢၤမးတဲဝဲ. ဟဲက့ၤ ဒီးတဲပၠးဝဲဒၣ်လၢအီၤန့ၣ် အလဲၤမၤလိတၢ်တိၢ်တၢ်ဒီးအသကိးအမဒုဟးတဲဝဲဒၣ်အမံၤလၢဖါသူအီၤန့ၣ်, ဖိၣ်ဃဲကၠီၣ်ထံဒၣ်လံနၤ, ပှၤတပ့ၢ်ဘၣ်နီၤ, လီၢ်ခၢပှၤတကဲအံၤအီၤမးနီၤ. ဖိၣ်ဃဲသ့ၣ်ညါလံ, စီၤပၤဒီးကဘၣ်က့ၤမၤကၢ်အီၤဒၣ်အီၤ. အဃိန့ၣ် အဝဲလဲၤဝဲဒၣ်လၢ အသကိးခံဂၤန့ၣ်အိၣ်ဒီးတဲဝဲဒၣ် ဝဲသကိး, ခဲယနၢ်ဟူဘၣ်စီၤပၤအဂ့ၢ်အကျိၤနၤ. ဖဲန့ၣ်တယံာ်ဘၣ်ဒီး ဖိၣ်ဃဲအပျဲၢ်လၢအဂၤဒူၣ်န့ၣ် ဟဲတဲအီၤ ဝဲစီၤပၤအပှၤဒူၣ်လီၤမၢ်လဲၤကၠီတဲဝဲ. ဖိၣ်ဃဲတဲကလဲၣ်, တမနၤဂံၢ်ဘၣ်သ့ၣ်ဟးခူသူၣ်လီၤနီၤ. ဖိၣ်ဃဲလူၤဃုသ့ၣ်ညါကဒံကဒါဒီး စီၤပၤကိးလၢခဲလဲၤလံန့ၣ်လံ. ဖိၣ်ဃဲနၢ်ဟူတၢ်ကစီၣ်ယဲထံဃီန့ၣ် ဖိၣ်ဃဲလဲၤလၢစီၤပၤအမါအိၣ်န့ၣ်, ဖိၣ်ဃဲလဲၤစးအီၤန့ၣ်လီၤ. ဖိၣ်ဃဲတဲစီၤပၤမါဧၢ, နတဲယၤမ့ၢ်တီ, ခဲခဲအံၤန့ၣ် စီၤပၤကမၤတၢ်မနုၤလဲၣ်, ဒီးဟဲက့ၤလၢနအိၣ်ဧါ, ဒီးနတဲအိၣ်သကိးတဘၣ်တၢ်လၢာ်လံဧါ. စီၤပၤမါတၢ်တအဲၣ်ဒိးလၢတၢ်ဒုးတၢ်ယၤကဲထီၣ်ဘၣ်. ဆိကမိၣ်သးပူၤ တၢ်မၤတခိၣ်မ့ၢ်ယကတဲပၠးဖိၣ်ဃဲန့ၣ်ကဂ့ၤယဲဧါ. မ့တမ့ၢ်တခီ ယကအိၣ်ခိးလၢစီၤပၤဟဲက့ၤဒီး ယကကဲထီၣ်ဘၣ်ကဒါနီၢ်ပၤမုၣ်ကန့ၣ်အီၤ, ဆိကမိၣ်ကဒံဆိကမိၣ်ကဒါလီၤ ဆိကမိၣ်ဝဲဒၣ်, တဘၣ်နီတမံၤဘၣ်. ယကအိၣ်ခိးဝဲဒၣ်စီၤပၤ, အဝဲတတဲဘၣ်တြီ, ယတသ့ၣ်ညါဘၣ်တဲဝဲ, တသ့ၣ်ညါတၢ်ကိၢ်တၢ်ခံဘၣ်. ဒီးယတနၢ်ဟူတၢ်နီတမံၤမးတဲဝဲ. ဖိၣ်ဃဲကျဲၤကျါ ဖိၣ်ဃဲတဲဒၣ်အီၤ, ခဲခဲန့ၣ် ယနၢ်ဟူဝဲဒၣ်တၢ်ကစီၣ်လၢစီၤပၤန့ၣ်ဟဲဝဲနုာ်လီၤခူသူၣ်ဒီးကိးထီၣ်ဝဲဒၣ်ပျဲၢ်ဘီၣ်သ့ၣ်တဖၣ်န့ၣ်, ဘၣ်သ့ၣ်သ့ၣ်ကဟဲက့ၤမၤကၣ်ယါတဲဝဲ. အဃိန့ၣ် နသုအိၣ်ဒီးနသုပလီၢ်သးယဲနီၤ. ဖဲန့ၣ်နီၤ, ဖိၣ်ဃဲအသကိးခံဂၤန့ၣ်န့ၣ် နၢ်ဟူဝဲဒၣ် စီၤပၤအဂ့ၢ်အကျိၤယဲလီၤန့ၣ်နီၤ, အဝဲသ့ၣ်အိၣ်ဖှိၣ်ရိဖှိၣ်ဒီးတဲသကိးတၢ်န့ၣ်လီၤ. တဲဝဲဒၣ်ယါလဲၣ်န့ၣ်, တၢ်ဂ့ၢ်တၢ်ကျိၤတခါအံၤ ပကမၤဒ်လဲၣ်. စီၤပၤဒီးပျဲၢ်ဘီၣ်သ့ၣ်တဖၣ်န့ၣ်ဒုး ကဟဲက့ၤမၤကၣ်ပှၤလီၤတံၢ်လံ. ဒီးဒ်သိးဒီး ပပှၤသဝီဖိသ့ၣ်တဖၣ်အံၤန့ၣ်နီၤ, အသုတသံတဂ့ၤ အသုတဘၣ်ဒိတဂ့ၤန့ၣ်နီၤ, ပကဘၣ်မၢအဝဲသ့ၣ်အိၣ်လၢဟံၣ်ပူၤဃီပူၤ က့ၤအိၣ်လၢအဝဲသ့ၣ်တၢ်လီၢ်တၢ်ကျဲနီၤ. ဒီးဖဲန့ၣ် စီၤပၤပျၢ်လီၤဝဲဒၣ်တၢ်မဲာ်ချံခံဂၤသၢဂၤ လဲၤလၢဖါသူအအိၣ်န့ၣ်, လဲၤကွၢ်ဆီဝဲဒၣ်စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် မၤတၢ်မနုၤလဲၣ်နီၤ. ဖဲန့ၣ်ဖိၣ်ဃဲတၢ်မဲာ်ချံလဲၤလံ. လဲၤတုၤလၢစီၤပၤအိၣ်တၢ်လီၢ်ထံဃီန့ၣ်, ထံၣ်ဝဲဒၣ်စီၤပၤပျဲၢ်ဘီၣ်သ့ၣ်တဖၣ်န့ၣ်နီၤ, စီၤပၤဟ့ၣ်လီၤဝဲသ့ၣ်ကျိဖးဒိၣ်နကွၢ်ဂ့ၤယါနီၤ. ဖဲန့ၣ် စီၤပၤတဲဝဲသ့ၣ်, လၢကအုတဂီၤန့ၣ်နီၤ ပကလဲၤလၢဂီၤဂီၤ, ပကလဲၤခါလီၤ, ပကလဲၤဂ့ၤန့ၢ်ပတၢ်လီၢ်တဲဝဲ. ဝၤ ဖိၣ်ဃဲတၢ်မဲာ်ချံသ့ၣ်တဖၣ်န့ၣ် ထံၣ်ဝဲဒၣ်ထံဃီန့ၣ်နီၤ, ကၠီထံသးလၢ ကရီဟဲက့ၤတဲပၠးဝဲဒၣ်ဖိၣ်ဃဲလၢဖိၣ်ဃဲသ့ၣ်ညါလံ. လီၢ်ခၢးဝဲစီၤပၤအံၤ ကူၣ်ရယၤကဲအံၤမးနီၤ. ဖိၣ်ဃဲန့ၣ်သ့ၣ်ညါစ့ၢ်ကီးဝဲဒၣ်လၢစီၤပၤန့ၣ် ဟဲတဲအိၣ်သကိးတၢ်ဒီးစီၤပၤအမါန့ၣ်လီၤနီၤ. ဝံၤလီၤန့ၣ်ဖိၣ်ဃဲန့ၣ် တဲဝဲဒၣ်အသကိးခံဂၤလၢအမုာ်လိာ်သးဒိၣ်ကတၢၢ်န့ၣ်တဲဝဲ, သကိးသ့ၣ်ဧၢ, စီၤပၤတဂၤအံၤ ယဟ့ၣ်အီၤခွဲးလံ ယဆိကမိၣ်သးလၢကပီၢ်ယၢ်လီၤက့ၤသး, လီၢ်ခၢးတပီၢ်ယၢ်လီၤက့ၤသးမးနီၤ. အဃိန့ၣ်ဖိၣ်ဃဲတဲဝဲ သကိးသ့ၣ်, မၢဝဲဒၣ်ပှၤဒူဖိသဝီဖိသ့ၣ်တဖၣ်အံၤန့ၣ် ဟးထီၣ်ကွံာ်ဒၣ်လၢစီၤပၤနူၢ်ခဲလၢာ်အိၣ်နီတဂၤလၢၤတဂ့ၤ, ဒီးတဘၣ်တဲပၠးဝဲဒၣ်စီၤပၤအဖိမါတဂ့ၤအီၤတဲဝဲ. သကိးသ့ၣ်တဖၣ်တဲ okay ဂ့ၤလံ. အဃိန့ၣ်နီၤ ပှၤဒူသဝီဖိသ့ၣ်တဖၣ်န့ၣ် နၤက့ၤအိၣ်လၢဟံၣ် ယၤက့ၤအိၣ်လၢဟံၣ်ဃီလၢာ်ကၠီဘျီန့ၣ် ဖိၣ်ဃဲတဲအီၤ တဘၣ်ဟးလီၤလၢဟံၣ်ပူၤနီတဂၤတဂ့ၤ ပ့ၤတံၢ်အကြဲးလၢာ်ကၠီနီၤ ဟးလီၤနီတဂၤတဂ့ၤ. ဖိၣ်ဃဲဒီးသကိးခံဂၤလီၤ, အိၣ်တၢ်ချၢနီၤ အဝဲသ့ၣ်သၢဂၤလီၤ. ဖဲန့ၣ်နီၤ ဖိၣ်ဃဲဒီးသကိးန့ၣ် လဲၤထုးထီၣ်ဝဲဒၣ်ကျိ RPG ဒီးကျိမီထးလံနီၤ, တဲကတီၤထီၣ်ဘၣ်ဝဲဒၣ်လံ. မ့ၢ်လၢစီၤပၤအမါဒီးအဖိသ့ၣ်တဖၣ်သ့ၣ်ညါဘၣ်, ခဲကဲန့ၣ် အဝဲသ့ၣ်အိၣ်လၢနူၢ်ပူၤန့ၣ်လီၤ. အိၣ်မၤမနုၤလီၤ. အိၣ်ဝဲဒၣ်လၢနူၢ်ပူၤလီၤ. ပှၤတအိၣ်နီတဂၤလၢၤဘၣ်, အဝဲသ့ၣ်တဟးတၢ်ချၢဘၣ်နီၤ, အိၣ်ဝဲဒၣ်လၢတၢ်ကိးပူၤန့ၣ်, ဆိကမိၣ်ဝဲဒၣ်လၢတယံာ်ဘၣ်ဒီး စီၤပၤကဘၣ်ဟဲက့ၤန့ၣ်လီၤ. မ့ၢ်လၢဖိၣ်ဃဲဒီးသကိးဒီး လဲၤအိၣ်ခိးတၢ်လၢတၢ်ချၢ တအိၣ်လၢနူၢ်ပူၤဘၣ်နီၤ, သ့ၣ်ညါဝဲဒၣ်လံ. တနံၤညါအံၤဒီး စီၤပၤကဟဲကသဲးဒၣ်ပၢပၢလီၤနီၤ. မ့မ့ၢ်လၢဖါသူန့ၣ်နီၤ, ပျဲတုၤထံၣ်ဝဲဒၣ်လၢစီၤပၤဟဲက့ၤကိးဝဲဒၣ်ပျဲၢ်ဘီၣ်ဒီးဟ့ၣ်လီၤဝဲဒၣ်ကျိယဲထံဃီန့ၣ် ဖါသူန့ၣ်သးတမံဘၣ်နၤဧၢ, ဒၣ်ပှၤကညီလၢမၤအီၣ်ကျိမၤအီၣ်စ့စံးဘှါယသမါလီၤ. တဲဝဲဒၣ်စီၤပၤ, နတၢ်တခါအံၤဒ်လဲၣ်နၤ, နတဟ့ၣ်ယၤတၢ်နီတမံၤကျိၣ်စ့နဟ့ၣ်ဘၣ် နကဘၣ်ပှ့ၤနီၤ တဲဝဲဒၣ်ကျိဒိၣ်အံၤန့ၣ်, ယဟ့ၣ်နၤခဲလၢာ်ဒ်တသ့ဘၣ်နီၤ. ဖဲန့ၣ်စီၤပၤတဲတသ့ယါလီၤတဲဝဲ, ဒီးနမ့ၢ်အဲၣ်ဒိးဟံးဒ်နကဘၣ်ဟ့ၣ်ယၤကျိၣ်စ့ထူဖိလွဲဖိ. စီၤပၤတဲအီၤ တဘၣ်နီတမံၤဘၣ် ဟ့ၣ်ဆိယၤ, ယက့ၤဒုးဝဲဒၣ်ယနူၢ်ဖျဲၣ်န့ၣ် မ့ၢ်န့ၢ်လၢအကိးပူၤန့ၣ် ထူဒီဒူၣ်တဲဝဲဒၣ် တၢ်တိၤတၢ်ဒီဒူၣ်. နီၢ်ကီၢ်န့ၣ် ဖိၣ်ဃဲထုးဒီးဖိၣ်ဃဲပာ်ခူသူၣ်လၢာ်ကၠီလံနီၤ. ပှၤဖါသူန့ၣ်တဲတသ့ဘၣ်တသ့ဘၣ်စီၤပၤနီၤ. မ့ၢ်ဟဲစီၤပၤတဲ ယဘၣ်မၤယၤလီၤ. ဖါသူန့ၣ်တဲဝဲ, မၤကဲအံၤ နမ့ၢ်ဟံးန့ၣ် ယဟ့ၣ်နၤသ့ဖဲခံခိလီၤတဲဝဲ, မ့ၢ်န့ၣ် RPG န့ၣ်နီၤ. ဒီးမီထးန့ၣ်ဟဲခံခိလီၤ. စီၤပၤဆိကမိၣ်ဝဲခံခိလီၤဒီးပ့ၢ်ဘၣ်အလီၢ်တမးအံၤနီၤ. စီၤပၤသ့ၣ်ညါဝဲဒၣ်လၢညါခါဖါသူဟ့ၣ်ဝဲဒၣ်ဖိၣ်ဃဲတခိၣ်မ့ၢ်ဧါဒီးမီထးခံခိၣ်, ဆိကမိၣ်ဝဲဒၣ်မ့ၢ်လဲၤဒုးဒီးကဘၣ်နၢၤဒၣ်, မ့မ့ၢ်လၢအချံမး စီၤပၤစံး. ဖဲန့ၣ် ဖါသူန့ၣ်တဲအီၤ ယဟ့ၣ်နၤချံနီၤ, မီထးချံန့ၣ်တခိၣ်န့ၣ် ဟ့ၣ်နၤဖျၢၣ် 10, မ့မ့ၢ်လၢ RPG တခါအံၤန့ၣ် ဟ့ၣ်နၤသ့ထဲယဲၢ်ဖျၢၣ်လီၤနီၤ. ပှၤဖဲ စီၤပၤဆိကမိၣ်တၢ်လံနၤ, ယပျဲၢ်အဂၤ 100, ဒီးယကျိ RPG ခံခိၣ်ဒီးမီထးခံခိၣ်လီၤ. ဆိကမိၣ်ဒီး တဘၣ်နီတမံၤဘၣ်, ပဒုးဖိၣ်ဃဲကဘၣ်နၢၤဒၣ်ဆိကမိၣ်နီၤ. အဃိန့ၣ် တဲဝဲဘၣ်နီတမံၤဘၣ်ဖါသူတဲဝဲ, လၢယက့ၤမၤန့ၢ်ယတၢ်လီၢ်မ့ၢ်ကျဲမ့ၢ်ဝံၤမး ယကဟဲပှ့ၤလၢနအိၣ်ဒံးတဲဝဲနီၤ. အနီၢ်ကီၢ်န့ၣ် ဖါသူန့ၣ်သ့ၣ်ညါဘၣ်ဝဲလၢထးလံနီၤ, စီၤပၤန့ၣ်ကက့ၤဒုးန့ၣ်. ဖဲန့ၣ်တချုးလၢစီၤပၤလဲၤဒံးဘၣ်အခါန့ၣ်နီၤ, ဖါသူန့ၣ်လဲၤဝဲဒၣ်လၢဖိၣ်ဃဲအအိၣ်န့ၣ်နီၤ, ဝဲလဲၤခူသူၣ်တၢ် လၢဖိၣ်ဃဲသဝီန့ၣ်, အဝဲသ့ၣ်ဃုလိာ်သးဘၣ်ဂ့ၤမးနီၤ, မုာ်လိာ်သး, လဲၤတဲပၠးဝဲဖိၣ်ဃဲလၢာ်ကၠီ, လၢစီၤပၤန့ၣ် ကဟဲခးတၢ်ပှဲၤနၣ်ရံၣ်ပှဲၤသီလဲၣ်နီၤ, ကဟဲဒ်လဲၣ်အကျိန့ၣ်အိၣ်ပှဲၤခိၣ်လဲၣ်န့ၣ်, စီၤပၤသ့ၣ်ညါထံဃီန့ၣ် စီၤပၤတဲဖါသူဧၢ, တၢ်ဘျုးတဆံးဘၣ်. နီၢ်ကီၢ်န့ၣ် ဖါသူန့ၣ်တဲအိၣ်သကိးဒၣ်စီၤပၤဝံၤလီၤန့ၣ်နီၤ, ဖိၣ်ဃဲဝံၤလီၤန့ၣ် အဝဲတဟ့ၣ်လီၤဝဲဒၣ်မးနီၤ. ဖဲန့ၣ်ဖိၣ်ဃဲန့ၣ်ကတဲာ်ကတီၤသးလံ, သ့ၣ်ညါဝဲဒၣ်လံနီၤ. စီၤပၤကဟဲ, ပျဲတုၤဒၣ်ဆၢကတီၢ်ဘၣ်တံၢ်ဃီန့ၣ် စီၤပၤန့ၣ်ဟဲညါဒီးပျဲၢ်ဘီၣ်သ့ၣ်တဖၣ်န့ၣ် ဒီးချံၣ်ဒီးပှၤဖဲန့ၣ်နီၤ, မ့ၢ်လၢပှၤကၠီၤ RPG သ့ၣ်တဖၣ်န့ၣ် အိၣ်ဒၣ်မဲာ်ညါလီၤ, မီထးသ့ၣ်တဖၣ်န့ၣ်နီၤ, ဝံၤလီၤန့ၣ် စီၤပၤဟဲလီၤလၢသဝီလီၤတနံၤညါ စီၤပၤတူၢ်ဘၣ်လီၤတိၢ်လီၤဆီဂ့ၤမးနီၤ, ဒီးကိးနံၤကိးနံၤယဟဲဒီးယထံၣ်ပှၤသဝီဖိသ့ၣ်တဖၣ်လဲၤဖံးတၢ်မၤတၢ်ဒီးတနံၤညါတထံၣ်ပှၤနီတဂၤလဲၣ်တဲဝဲ, ကွၢ်လၢဟံၣ်ပူၤဒီးပ့ၤတံၢ်ကြၢးလဲၤကၠီ, မ့မ့ၢ်အခီဝဲသ့ၣ်လဲၤဃုအီၣ်လၢပှၢ်ပူၤနုၢ်ပူၤဧါ, လဲၤဒီးသဝီလၢအဂၤတဖျၢၣ်ဒီးယါန့ၣ်လီၤ, သၢဖျၢၣ်တဖျၢၣ်ယါန့ၣ်လီၤနီၤ, ပျဲတုၤတုၤလၢသဝီကတၢၢ်တဖျၢၣ်န့ၣ်အခါန့ၣ်နီၤ, စီၤပၤန့ၣ်ဆိကမိၣ်လံနီၤ, ဒ်တၢ်ခါလီၤတိၢ်လီၤဆီတၢ်လဲၣ် ဟးလဲၤဒိကလီၤဝဲဒၣ်ပှၤဟံၣ်ကြၢးပှၤအိးထီၣ်န့ၣ် နီတဂၤဘၣ်နီၤ ပှၤပျံၤဒၣ်နီၤ, ဆိကမိၣ်ဒ်တၢ်ဒုးမ့ၢ်ကဲထီၣ်ဖးဒိၣ်ဒီးကွၢ်ဂ့ၤဝဲနီၤ နၤသံယၤသံ မ့ၢ်လၢဖိၣ်ဃဲယတဲဘၣ်သကိးခံဂၤန့ၣ်လံ အိၣ်ခိးကွၢ်လၢမ့ၢ်ထံၣ်ဝဲဒၣ် စီၤပၤန့ၣ်တဲဝဲ, တလိၣ်မၤနီတမံၤဘၣ်, မၢဝဲသ့ၣ်ခးဆိတဲဝဲ, မ့ၢ်လၢစီၤပၤဒီး ဖဲန့ၣ်ခါနီၤ တၢ် စီၤပၤနုၢ်န့ၣ် ပှၤပ့ၤတံၢ်အကြဲးလီၤအိၣ်ညါဘှ့ၣ်ယုၢ်နၤနီၤ, စီၤပၤကွၢ်ကၠိလီၤဝဲဒၣ်နုာ်လီၤတဲဝဲဒၣ်ပျဲၢ်, ပျဲၢ်ဖိသ့ၣ် လဲၤဂုာ်ဘိးထီၣ်သးနီၤ, လဲၤဂုာ်ဘိးထီၣ်သးလီၤန့ၣ် ခးကၠိ RPG တဲဝဲ ပှၢ်ဖဲန့ၣ် ပျဲၢ်ဒူၣ်န့ၣ် ဆၢထီၣ် RPG သဲးလီၤဝဲဒၣ် ခံတိၢ်တဘျီဃီန့ၣ် ဒီးကျုကျုယၤန့ၣ်နီၤ, လီၤလၢနူၢ်ဘၣ်ပသ့ၣ်ဒီး စီၤပၤကစၢ်ဟံၣ်တဖျၢၣ်န့ၣ်နီၤ လီၤပီၢ်လၢကၠီ, ဆိကမိၣ်ဝဲဖိၣ်ဃဲအိၣ်ဖဲန့ၣ်နီၤ, ဝံၤလီၤန့ၣ် တဲဝဲဒၣ်ခးလီၤမိၢ်ထးချံနီၤ, အိၣ်ဃိပှၤသ့ၣ်တဖၣ်အံၤခးပသ့ၣ်ဒံးဝဲဒၣ် နကွၢ်ဂ့ၤယၤတဘျီညါ စီၤပၤနုၢ်န့ၣ်နီၤ မ့ၣ်အူအီၣ်မဒုးအီၣ် မ့မ့ၢ်လၢအဖိဒီးမါန့ၣ် နၢ်ဟူကျိဖးဒိၣ်ချံထံဃီန့ၣ် ဆိကမိၣ်ဒၣ်လၢကစံၣ်လီၤတၢ်ချၢနီၤ စံၣ်လီၤတၢ်ချၢတထံၣ်ပှၤနီတဂၤလၢၤနီၤ, ဖဲန့ၣ်မၤဘၣ်, နၤစံၣ်ယၤစံၣ်နီၤ အဝဲသ့ၣ်ပျံၤတၢ်ဖုးတၢ်မး, ဟးလူၤဃုဝဲဒၣ်ဃ့တၢ်မၤစၢၤလၢပှၤဂုၤပှၤဂၤ မ့ၢ်လၢစီၤပၤဒီးဆိကမိၣ်ဝဲဒၣ်နီၤ, အမါအဖိဒီးမါဒီးအိၣ်လၢဟံၣ်တဖျၢၣ်န့ၣ် ကိးပူၤန့ၣ် တဘျီခးဘၣ်ဆိနီၤ နီၢ်ကီၢ်အဖိဒီးမါန့ၣ် ပျံၤတၢ်စံၣ်လီၤတၢ်ချၢလၢကၠီလံ တထံၣ်ပှၤနီတဂၤဘၣ်နီၤ, ဆိကမိၣ်ဒၣ်ခးဝဲဒၣ်တၢ်လီၢ်လၢအဂၤကဘၣ်ဒီးသဝီဖိသ့ၣ်တဖၣ်န့ၣ် သံဒၣ်လၢကၠီန့ၣ်နီၤ, ခးတုၤလၢအဝဲသ့ၣ်ကျိချံလၢာ်န့ၣ်, ပျဲတုၤစီၤပၤအကျိချံ RPG ချံ မီထးချံလၢာ်ကၠီလီၤမး မၤယလီၤ, ကွၢ်လီၤဝဲဒၣ်နူၢ်ပူၤန့ၣ် မ့ၣ်အူအီၣ်ဆိကမိၣ်ဝဲဒၣ်လၢ တၢ်ကလုၢ်ဘှ့ၣ်ယုၢ်သးဒီး ပှၤကဘၣ်သံလၢာ်ကၠီလံနီၤ, တနီၤပျဲၢ်ဖိသ့ၣ် အိးထီၣ်ကြဲးတဲဝဲ, မၤယလီၤ, လဲၤအိးထီၣ်ကြဲးဒီး တထံၣ်ပှၤကညီနီတဂၤ, ထံၣ်ပသ့ၣ်ဒံးဟံၣ်လီၤပီၢ် မဒုးလီၤပီၢ် ပှၤကညီအိၣ်နီတဂၤဘၣ်နီၤ, ဖဲအဝဲဝၢ်လီၤတၢ်ကိးပူၤ ဆိကမိၣ်ဝဲဒၣ်လၢက့ၤဝဲနုာ်ဝဲဒၣ်လၢအမါဟံၣ်ပူၤဒီး ဆိကမိၣ်ဝဲဒၣ်လၢကလဲၤကိးဝဲဒၣ်အမါ, စီၤပၤလဲၤဝဲနုာ်တထံၣ်ပှၤနီတဂၤ, အနီၢ်ကစၢ်န့ၣ် တၢ်ဘၣ်တမုာ်နီၤ ဆိကမိၣ်ဟ့ၣ် ဒီး တၢ်မၤတခိၣ်အံၤဒ်လဲၣ်, ယမါဒီးယဖိသ့ၣ်တဖၣ်လဲၤဖဲလဲၣ်နီၤ, ဖဲန့ၣ်ဖဲအဝဲဟးလူၤဃုခါန့ၣ်မၤယလီၤ, ဆၢကတီၢ်ဖဲအဖိမါသ့ၣ်တဖၣ်န့ၣ် စံၣ်ဝ့ၤဝီၤခါန့ၣ် ဘၣ်ဝဲဒၣ်ဒီး RPG ချံဖဲန့ၣ် မီထးချံဖဲန့ၣ်နီၤ သံဝဲဒၣ်လၢကျဲကပၤန့ၣ်နီၤ, စီၤပၤလဲၤကွၢ်လီၤထံ စီၤပၤသးဘၣ်ဒိထံမၤယလီၤ ဟီညါနီၤ, တဲဝဲဒၣ်ဒီး မုၢ်ပှၢ်ကၠံဧၢနီၤ ယမၢနသုအိၣ်လၢဟံၣ်ပူၤ နသုဟးထီၣ်တၢ်ချၢဘၣ်လဲၣ်နီၤ ပှၢ်ဖဲန့ၣ်ကွၢ်လီၤဝဲဒၣ်ဒီးအဖိမုၣ်ဒူၣ်န့ၣ်, မ့ၢ်လၢပျဲၢ်သ့ၣ်တဖၣ်န့ၣ် ကၠီထံသးလၢ, ဒီးစီၤပၤ, ဆိကမိၣ်လၢသးပူၤနီၤ နမၢပခးဒီးပခး, ဒီးနမၢဝဲဒၣ်လၢပမၤဒီးပမၤန့ၣ်လီၤ တမ့ၢ်ပတၢ်ကမၣ်ဘၣ်ဝဲနီၤ, ဖဲန့ၣ်အပျဲၢ်ဘီၣ်သ့ၣ်တဖၣ်စးထီၣ်ပျံၤတၢ်လံ, ဖဲန့ၣ်အခါ ဖိၣ်ဃဲဒီးအသကိးန့ၣ်နီၤ အိၣ်လၢ နူၢ်မဲာ်ညါပဲကျီမဲာ်ညါန့ၣ်နီၤ, ကိးကၠိဝဲဒၣ်စီၤပၤ, ဝဲစီၤပၤတဲဝဲ စီၤပၤပျဲၢ်သ့ၣ်တဖၣ်န့ၣ် ဝဲဆဲးထီၣ်ချံဆဲးထီၣ်ပျၢ်ဟဲလီၤဒီဒူၣ်ဒီထၢနီၤ ထံၣ်ဝဲဒၣ်လၢဖိၣ်ဃဲယီၤဒီး RPG ဖးဒိၣ်တခိၣ်, အသကိးခံဂၤကၠီၤဝဲဒီးမီထးခံခိၣ်န့ၣ်မၤယလီၤ, အဝဲသ့ၣ်သီၣ်တဘူၣ်လီၤနီၤ, ဘၣ်မနုၤဃိလဲၣ် အဝဲသ့ၣ် RPG ချံအီၤလၢာ် ကျိချံမီထးချံအီၤလၢာ်လံအဃိန့ၣ် အိၣ်တ့ၢ်လၢဒီလၢဘီလၢချံလီၤ နကလဲၤဒုးပှၤကညီ အဝဲသဲးလီၤနၤထံၣ်နဖျိးလၢကၠီနီၤ, ဖဲန့ၣ်အဝဲသ့ၣ်ပျံၤတၢ်ဖုးတၢ်လီၤမၤယလီၤ, စီၤပၤန့ၣ်အ့ၣ်တဃံးဒီးမဲဆိကမိၣ်ဝဲဒၣ်လၢ ကလဲၤကျီဝဲဒၣ်ဖိၣ်ဃဲတဃဲးနီၤ, ထုးထီၣ်ဝဲဒၣ်အဒီဖးထီတဘ့ၣ်န့ၣ်, ဖိၣ်ဃဲနၤအံၤနအိၣ်ဖဲလဲၣ်တဲဝဲ, လၢနဃိန့ၣ်ယမါဘၣ်သံ ယဖိဘၣ်သံ, ဖိၣ်ဃဲဆၢထီၣ်မုာ်ယုၢ်ယၤနီၤ, စီၤပၤကွၢ်ဒ်ထံၣ်ပသ့ၣ်လၢ RPG ချံဖးဒိၣ် ဖိၣ်ဃဲယီၤဘၣ်လၢဖံဘၣ်ခိၣ်လီၤယၤန့ၣ်မၤယလီၤ, အဒီတဘ့ၣ်န့ၣ်လီၤတဲာ်ညီမၤယလီၤ, ဖုတလၢ်နီၤ ဆိကမိၣ်ဝဲသးပူၤ, တၢ်မၤတခိၣ်ဒုးလဲၤအီၤပ့ၢ်ဝဲလဲၣ်, နလဲၤအီၤဒီးနလီၤကရဲဝဲသးနီၤ, ဖဲန့ၣ် ဖိၣ်ဃဲန့ၣ်တဲဝဲဒၣ်စီၤပၤ, စီၤပၤ, ယၤန့ၣ်ယဟ့ၣ်နၤအခွဲး, ဒီးယဆိကမိၣ်လၢနကပီၢ်ယၢ်လီၤဂ့ၤနသး, ဒီးယဆိကမိၣ်လၢနကမၤဂ့ၤမၤဝါထီၣ်ဂ့ၤနသး, လီၢ်ခၢးဝဲနၤအံၤကဲကဲအံၤအီၤမးတဲဝဲ, မၤသးယါလီၤအံၤ, နက့ၤမၤကၣ်တၢ်အဃိန့ၣ်, နကွၢ်တၢ်မၤဒ်, နဖိနမါဘၣ်သံ နီၢ်ကီၢ်န့ၣ်နဖိဒီးနမါန့ၣ်နီၤ အဝဲသ့ၣ်တၢ်အိၣ်မူဂ့ၤထီၣ်လံတဲဝဲ, တနံၤဒီးတနံၤအဝဲသ့ၣ်လဲၤဟးအိၣ်သကိးဝဲဒၣ်ပှၤသဝီဖိ လဲၤတဲအိၣ်သကိးတၢ် လဲၤမၤစၢၤတၢ်, နဆိကမိၣ်သးမးဒ်, တၢ်အိၣ်မူလၢအဂ့ၤကဲန့ၣ်နီၤ နကပှ့ၤလၢကျိၣ်လၢစ့သ့ဧါတဲဝဲ, နၤအံၤနၤနဖးလီၤဘၣ်ညါနီၤ ဖိၣ်ဃဲန့ၣ်တဲအီၤ. ပှၢ်မ့ၢ်လၢစီၤပၤဒီးနီၢ်ကစၢ်န့ၣ် တူၢ်ဘၣ်တမုာ်နီတစဲးဘၣ်နီၤ. ခဲကဲနီၢ်ကစၢ်န့ၣ်သ့ၣ်ညါလီၤသးလံ လၢခီဖျိလၢအတၢ်ကမၣ်အဃိန့ၣ်နီၤ. ဖဲအဝဲဟဲက့ၤတဲဒၣ်ဒီးအမါအခါန့ၣ် အမါကြီဒီးအမ့ၢ်ပီၢ်ယၢ်လီၤအသးဖဲန့ၣ်အခါန့ၣ်နီၤ ဘၣ်သ့ၣ်သ့ၣ်ဖိၣ်ဃဲန့ၣ်က့ၤဒုးထီၣ်လၢစီၤပၤသ့, ဘၣ်မနုၤဃိလဲၣ်န့ၣ် ဖိၣ်ဃဲန့ၣ်ဒီးအသကိးန့ၣ်တဲဘၣ်ဝဲဒၣ်ဝံၤလံနီၤ. မုၢ်တနံၤစီၤပၤမ့ၢ်ဘီယၢ်လီၤက့ၤသး မ့ၢ်မၤဂ့ၤထီၣ်အသး မ့ၢ်ကဲထီၣ်ဝဲဒၣ်လၢပှၤလၢအဂ့ၤတဂၤန့ၣ်နီၤ, အဝဲသ့ၣ်ကဒုးထီၣ်ကဒါအံၤစီၤပၤ ဒီးကမၢက့ၤပၢတၢ်န့ၣ်လီၤ. ဖဲဖိၣ်ဃဲသကိးန့ၣ် တဲဝဲဒၣ်စီၤပၤယဲထံဃီန့ၣ် ပှၢ် စီၤပၤန့ၣ်မဲာ်ထံလီၤနိလီၤလီၤန့ၣ် မၤတဘၣ်နီတမံၤလီၤဘၣ်. ခဲလၢအဂီၢ်န့ၣ် တၢ်ကိးမံၤဒဲးန့ၣ်စဲးခံလံနီၤ. ဘၣ်မနုၤဃိလဲၣ်န့ၣ် ခီဖျိလၢအဃိန့ၣ် အမါဒီးသံ အဖိဒီးသံ ဒီးအတကနၣ်ဝဲဒၣ်အဖိဒီးအမါကလုၢ်ဘၣ်နီၤ. ဒီးမၢဝဲဒၣ်အပျဲၢ်သ့ၣ်တဖၣ်န့ၣ် ခးကြီတၢ် ဆိကမိၣ်ဒၣ်လၢကခးသံဝဲဒၣ်ပှၤသဝီဖိ. ဖိၣ်ဃဲန့ၣ်တဲအီၤ, နဆိကမိၣ်ဝဲဒၣ်လၢနကဟဲခးလီၤကရဲဝဲဒၣ်နနူၢ်တဖျၢၣ်အံၤ ဒ်သိးပှၤသဝီဖိလၢကိးပူၤ ယအိၣ်လၢတၢ်ကိးပူၤ ကသံကလၢာ်ဘျီန့ၣ် နကမၤနၢၤဒၣ်ယၤန့ၣ်မ့ၢ်ဧါ စီၤပၤတဲဝဲ. ယၤန့ၣ် ယတၢ်မဲာ်ချံအိၣ် ယသကိးအိၣ် ဒီး RPG ဒီးမီထးချံလၢနလဲၤမၤန့ၢ်သ့ၣ်တဖၣ်န့ၣ်န့ၣ် ယသ့ၣ်ညါအဂ့ၢ်အကျိၤလၢာ်ကၠီလံတဲဝဲဒၣ်. ယသကိးဖးသူန့ၣ် အဖုလၢပျၢၤလၢကစၢၢ်န့ၣ်နီၤ, လၢညါန့ၣ် လဲၤဒုးတၢ်ဒီးပှၤကပၤဖုခီၣ်, ဒီးလဲၤမၤလိဘၣ်တၢ်တဲဝဲ. ခဲခဲအံၤန့ၣ် မၤသးယါလီၤ. ခီဖျိလၢနတၢ်လီၤဘၣ်အဃိန့ၣ်တဲဝဲ မ့ၢ်ယၤဒုး ယတဟ့ၣ်နၤတၢ်ခွဲးတၢ်ယာ်ခံဘျီတဘျီလၢၤဘၣ်. အဝဲတဲဝဲဒၣ် စီၤပၤန့ၣ်လီၤ. ပှၢ်ဖဲန့ၣ်အခါ စီၤပၤန့ၣ်တဲဝဲဒၣ်, ဖိၣ်ဃဲဧၢ, ဝံသးစူၤပျၢ်န့ၢ်ယတၢ်ကမၣ်, တဘျီညါအံၤ ယကပီၢ်ယၢ်လီၤက့ၤသး ယကမၤဂ့ၤထီၣ်သးနီၢ်နီၢ်ကီကီလီၤတဲဝဲ. ပှၢ် ဖဲန့ၣ်နီၤ ဖိၣ်ဃဲန့ၣ်ဂံၢ်ဂုာ်ခိၣ်, ဖိၣ်ဃဲတဲအီၤတသ့ဘၣ် တသ့ဘၣ်စီၤပၤနီၤ. မ့မ့ၢ်လၢစီၤပၤအပျဲၢ်အဘီၣ်သ့ၣ်တဖၣ်န့ၣ် မၤယါလီၤချ့လီၤခီလီၤန့ၣ် ဃ့ကညးဝဲဒၣ်ဖိၣ်ဃဲ တဲဝဲဒၣ်ဖိၣ်ဃဲဧၢ, မၤသံဝဲဘၣ်ဆိနီၤ. ဖဲန့ၣ်ဖိၣ်ဃဲန့ၣ်တဲဝဲဒၣ်စီၤပၤအပျဲၢ်သ့ၣ်တဖၣ်, မ့မ့ၢ်နသုန့ၣ် ယဟ့ၣ်နသုတၢ်ခွဲးတၢ်ယာ်ဒံး, နသုမ့ၢ်ပီၢ်ယၢ်လီၤက့ၤသးဒီး နသုမ့ၢ်အၢၣ်လီၤယၤလၢစးထီၣ်တနံၤဒီးဆူညါန့ၣ်နီၤ နသုကကဲဝဲဒၣ်ပှၤသ့ၣ်တဖၣ်လၢအဂ့ၤ, လူၤမၤစၢၤပှၤသဝီဖိ ဒီးမၤဂ့ၤထီၣ်နသုတၢ်အိၣ်မူ, ဒီးနသုကဘၣ်ပာ်လီၤဝဲဒၣ်နသုတၢ်စုကဝဲၤလၢာ်ကၠီ တဘၣ်ဖီၣ်ဝဲဒၣ် ဘီချံဃဲၤကွၢ်နီတမံၤလၢၤဘၣ်နီၤ. ပှၢ်ဖဲန့ၣ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ် ထုးလီၤကွံာ်လၢာ်ကၠီ ပာ်လီၤတရၣ် ပအၢၣ်လီၤနၤန့ၣ်လီၤနီၤ. ပကကဲထီၣ်ကဒါအံၤဝဲဒၣ်ပှၤသ့ၣ်တဖၣ်လၢအဂ့ၤ ပဂုာ်ကျဲးစၢးမၤကွၢ်လၢနအဲၣ်ဒိးမၢဝဲန့ၣ်လီၤ. ပှၢ်ဖဲန့ၣ် ဖိၣ်ဃဲတဲဂ့ၤလံ. သနာ်က့မ့မ့ၢ်လၢစီၤပၤဒုးနီၤ အဝဲနဲၣ်ကၠိလီၤဝဲဒၣ်စီၤပၤန့ၣ်, ယၤဒုး ယဟ့ၣ်နၤတၢ်ခွဲးတၢ်ယာ်ခံဘျီတဘျီတသ့လၢၤဘၣ်. လၢညါတဘျီယဟ့ၣ်လီၤနၤလံ, ဒီးယဆိကမိၣ်လၢနဘၣ်ကီဘၣ်ခဲဒီးနကသ့ၣ်ညါလီၤကဒါအံၤဝဲဒၣ်နတၢ်အိၣ်မူ, နကနၢ်ပၢၢ်ဝဲဒၣ်ပှၤသဝီဖိလၢညါခါနမၤနၢၤအီၤ, နက့ၤဆိကမိၣ်တၢ်မၤဒ်စီၤပၤတဲဝဲ, လၢညါခါနကဲစီၤပၤန့ၣ် ပှၤကျီၢ်ပှၤပနၢ်အိၣ်တဒုလီၤ. နမၢပှၤဟံးဝဲဒၣ်တၢ်ခိတၢ်သွဲ, ဒီးပှၤဟ့ၣ်နၤပှၤကျိၣ်ပှၤစ့တအိၣ်ဘၣ်, ဒီးနလဲၤဂုာ်န့ၢ်ဆူၣ်န့ၢ်ပှၤကျီၢ်ပှၤပနၢ်, နဆိကမိၣ်တၢ်မၤဒ်, အဝဲသ့ၣ်န့ၣ်လုၢ်လီၤအီၣ်သးသမူ လၢအဝဲသ့ၣ်ကျီၢ်ပနၢ် သူၣ်အဘုသူၣ်အဟုဒီးနလဲၤမၤန့ၢ်ဆူၣ်ယါန့ၣ်, တၢ်သ့ၣ်တဖၣ်အံၤန့ၣ် အဘၣ်လိာ်သးယဲၢ်ဧါနီၤ. ဖိၣ်ဃဲန့ၣ်က့ၤတဲထီၣ်ဝဲဒၣ်အဂ့ၢ်အကျိၤသ့ၣ်တဖၣ်န့ၣ်ဒီး ဖိၣ်ဃဲစံးစီၤပၤထံဃီန့ၣ် စီၤပၤန့ၣ်နီၤ တဲဒၣ်ထီၣ်နီတမံၤဘၣ်. တဲဝဲဒၣ်ဖိၣ်ဃဲ, ယၤဒီးယသ့ၣ်ညါလီၤယသးလံ. အဃိန့ၣ်နပျၢ်ဘၣ်န့ၢ်ယတၢ်ကမၣ်တဲဝဲ, စးထီၣ်တနံၤဒီးဆူညါယအၢၣ်လီၤနၤန့ၣ်လီၤ. ယကကဲထီၣ်ပှၤတဂၤလၢအဂ့ၤ, ကွၢ်လၢနအဲၣ်ဒိးမၢယၤ ယကမၤတဲဝဲ. ပှၢ်တဘျီညါစီၤပၤန့ၣ်ပျံၤလီၤသးအံၤနၤ လၢအကသံနီၤ. ဖဲန့ၣ်နီၤ ဖိၣ်ဃဲန့ၣ် တဲဝဲဒၣ် စီၤပၤပျဲၢ်ဘီၣ်သ့ၣ်တဖၣ်န့ၣ်, ဖီတံၢ်ဂၤစီၤပၤ, လဲၤပုၢ်နီၤလၢဃိာ်ပူၤ, ဒီးဒုးအီၣ်တၢ်နီတမံၤတဂ့ၤနီၤ. မ့ၢ်ဝဲလၢဖီတံၢ်ဝံၤလီၤန့ၣ် မ့မ့ၢ်လၢစီၤပၤဒီးအဖိမါသ့ၣ်တဖၣ်န့ၣ် ဖိၣ်ဃဲန့ၣ်ကွၢ်လီၤညါပှၢ်, ဖိၣ်ဃဲသးမုာ်နီတစဲးဘၣ်နီၤ. ဖိၣ်န့ၣ်တဲဝဲဒၣ်, တကြၢးနသုဘၣ်သံဘၣ်နီၤ. အနီၢ်ကီၢ်န့ၣ် နသုမ့ၢ်တဲဆိယၤန့ၣ်နီၤ, ဘၣ်သ့ၣ်သ့ၣ်နသုကပူၤဖျဲးန့ၣ်. ဖိၣ်ဃဲတဲဝဲဒၣ် အပျဲၢ်သ့ၣ်တဖၣ်တဲဝဲဒၣ်, လဲၤလဲၤကၠီၤထီၣ်, စီၤပၤမါကၠိၣ်သ့ၣ်တဖၣ်န့ၣ်ဒီး အဝဲသ့ၣ်န့ၣ်နီၤ ပုၢ်န့ၢ်ဝဲဒၣ်ခီမူမူနီၢ်နီၢ်, ဒီးဒ်အဝဲသ့ၣ်လုၢ်လၢ်ထူသနူအသိးနီၤ, မၤဘူၣ်မၤဘါထီၣ်ဝဲဒၣ်တၢ်စးဝံၤလီၤန့ၣ်နီၤ, အဝဲသ့ၣ်လဲၤဒွဲၣ်အူထီၣ်ဝဲဒၣ်န့ၣ်လီၤ. စးထီၣ်ဖဲန့ၣ်ဝံၤအလီၢ်ခံ မ့မ့ၢ်လၢစီၤပၤန့ၣ်နီၤ, ပှၢ်တၢ်အိၣ်မူဒ်နသ့ၣ်ညါတၢ်လီၤ, ဖိၣ်ဃဲဒုးအီၣ်လၢဃိာ်ပူၤ, ဒီးဖိၣ်ဃဲဒီးသကိးန့ၣ် အဝဲသ့ၣ်အိၣ်ဖှိၣ်လီၤန့ၣ် စးလီၤသးလံနၤ. တဲဝဲဒၣ်ဖိၣ်ဃဲဧၢ, စီၤပၤတဂၤအံၤ ပကမၤဒ်လဲၣ်နီၤ, ပကမၢဝဲဒၣ်မနုၤလဲၣ်. မ့တမ့ၢ်တခီ ပကမၢအိၣ်လၢဃိာ်ပူၤတစိၤလၢသးတုၤလၢအသံဧါနီၤ. န့ၣ်ဖိၣ်ဃဲန့ၣ်တဲဝဲဒၣ်, တမ့ၢ်ယၤန့ၣ်ဘၣ်နီၤ, ဒ်သိးဒီးစီၤပၤတဂၤအံၤန့ၣ် အမၤအနၢၤအီၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်အသိး, ယကဘၣ်မၢအက့ၤမၤကၣ်က့ၤဝဲဒၣ် ပှၤသဝီဖိသ့ၣ်တဖၣ်အံၤဒီး ပှၤသဝီဖိသ့ၣ်တဖၣ်အံၤကက့ၤမၢအီၤဒီး လီၤဂာ်ဝဲဒၣ်ဒ်သိးလၢညါအသိးန့ၣ်လီၤ. အဃိန့ၣ် လၢခံတနံၤ စီၤပၤန့ၣ်နီၤ ဖဲဖိၣ်ဃဲပျဲၢ်လဲၤဒုးအီၣ်မ့ၤအခါန့ၣ် ဝဲတဲဝဲဒၣ် ဖိၣ်ဃဲပျဲၢ်ခံဂၤန့ၣ်, နသုလဲၤတဲန့ၢ်ယၤဖိၣ်ဃဲဒံး, ယတအဲၣ်ဒိးအိၣ်လၢဃိာ်ပူၤလၢၤဘၣ်တဲဝဲ, နကွၢ်ယၤမးဒ် လီၢ်ဘၣ်အၢဘၣ်သီနီၤ နၢဆံၣ်အိၣ်နၢတမုာ်နီတစဲးဘၣ်နီၤ, ယၤန့ၣ်စီၤပၤနီၤတဲဝဲ, နလဲၤတဲန့ၢ်ယၤဒံး, မၢဟဲတဲအိၣ်သကိးတၢ်ဒီးယၤ, ယအဲၣ်ဒိးတဲအီၤတၢ်အိၣ်တမံၤတဲဝဲ. ဝါ စီၤပၤဆဲးဒူအသးတၢ်လီၤညါအံၤ, ဖဲန့ၣ်နီၤ ဖိၣ်ဃဲပျဲၢ်ခံဂၤန့ၣ် က့ၤတဲပျးဝဲဒၣ်ဖိၣ်ဃဲဒီး ဖိၣ်ဃဲတဲအီၤ, လဲၤလဲၤ လဲၤကိးန့ၢ်အစီၤပၤ. ဖဲန့ၣ်စီၤပၤဟဲဒုးဂီၤတဲဝဲ ဖိၣ်ဃဲ, နၤတဂၤအံၤ နကဲပှၤတၢ်သးအၢတၢ်လၢနတဲနသးဂ့ၤတမ့ၢ်ဧါ, နသးမ့ၢ်ဂ့ၤဒီးကြၢးနကဘၣ်ဟ့ၣ်ယၤတၢ်ခွဲးတၢ်ယာ်ခံဘျီတဘျီသၢ. ဝါ စီၤပၤကဃ့ဒ်လဲၣ်ဒ်လဲၣ် ဖိၣ်ဃဲန့ၣ်ဂ့ၤဂုာ်ခိၣ်လီၤ. ဖိၣ်ဃဲတဲဝဲဒၣ် စီၤပၤ, မၤယဲယဲအံၤ နမ့ၢ်တအဲၣ်ဒိးအိၣ်ဝဲဒၣ်လၢဃိာ်ပူၤလၢၤဘၣ် နမ့ၢ်တအဲၣ်ဒိးအိၣ်ဝဲဒၣ်တၢ်ကိၢ်လၢၤဘၣ်န့ၣ်နီၤ, ယကမၢနမၤတၢ်တမံၤဒံးဘၣ် ဒီးနကအီၣ်ဘၣ်ဂ့ၤဂ့ၤဘၣ်ဘၣ် နကမံဘၣ်ဂ့ၤဂ့ၤဘၣ်ဘၣ်, သနာ်က့လၢနကက့ၤကဲထီၣ်စီၤပၤတသ့ဘၣ်. စီၤပၤန့ၣ်စံးအီၤ, နကမၢယမၤတၢ်မနုၤလီၤ. ယကမၢနလဲၤမၤတၢ်လၢပှၤသဝီဖိသ့ၣ်တဖၣ်န့ၣ်အိၣ်, နကဘၣ်လဲၤမၤစၢၤဝဲသ့ၣ်တၢ်, တနံၤန့ၣ်တဂၤ တနံၤန့ၣ်တဂၤန့ၣ်လီၤ. စီၤပၤတဲတလဲၣ် တနံၤတဂၤ, ဒီးနသဝီဖျၢၣ်လၢအဆံဆံလၢက့ၤယၤကဲဒုး, နတၢ်မၤတခိၣ်ယသံလံမး ယမၤဘၣ်ကထီၣ်ဘးယၤနီၤ. ဖိၣ်ဃဲတဲအီၤ, တသီၣ်တဂ့ၤ စီၤပၤ ခဲခဲအံၤန့ၣ်နီၤ, နကဲဝဲဒၣ်ပှၤမၤကမၣ်တၢ်ဖိအဃိန့ၣ် နဘၣ်မၤလီၤ. ဖဲမၤဘၣ်နီၤ. ဖိၣ်ဃဲတဲအီၤ နမ့ၢ်တမၤဘၣ်န့ၣ် ယကကိးဖှိၣ်ဝဲဒၣ်ပှၤသဝီဖိသ့ၣ်တဖၣ်ဒီဒူၣ်ဒီထၢဒီး ယကမၢပှၤကၢလီၤနကိးလၢပှၤသဝီဖိမဲာ်ညါန့ၣ်လီၤ. စီၤပၤနၢ်ဟူကဲဒ် ဖုးဘၣ်မၤသးနီၤ. ခဲခဲအံၤန့ၣ် ပမၤဘူၣ်မၤဘါထီၣ်ဝဲဒၣ်နဖိနမါသ့ၣ်တဖၣ်န့ၣ်ဝံၤလံ. ဒီးယနာ်သပှၢ်ကတၢၢ်လၢ ဒ်ယမၢနၤအသိးန့ၣ် နကဘၣ်မၤန့ၣ်လီၤနီၤ. စီၤပၤမၤဘၣ်နီၤ, မ့ၢ်တမၤဘၣ်ဒီးပှၤကစၢၢ်သံလီၤကီး. အဃိန့ၣ် ဖဲတၢ်တနံၤန့ၣ်ဝံၤအလီၢ်ခံ စီၤပၤန့ၣ်နီၤ, ပှၤဟ့ၣ်လီၤစီၤပၤနီၤ, ဒီးပီတူၢ်ဒီးဃဲၤဝံထီၣ်ကုဝံထီၣ်တၢ်ဖိတၢ်လံၤ, လဲၤလံနီၤ, သဝီတတၢတဖျၢၣ်, စီၤပၤလဲၤမၤမနုၤလီၤ, လဲၤကျီန့ၢ်ပှၤနီၣ်, ဒီးလၢခံတနံၤ လဲၤထဲန့ၢ်ပှၤကညီတၢ်, ဒီးလၢအဂၤတနံၤ လဲၤကွၢ်န့ၢ်ဝဲဒၣ်ပှၤဆီပှၤထိၣ်ဒ့ၣ်ပှၤမနုၤနီၤ, စီၤပၤဘၣ်မၤယဲန့ၣ်ကိးမုၢ်နံၤဒဲးနီၤ. တနံၤန့ၣ်တဖျၢၣ် တနံၤန့ၣ်တဖျၢၣ်ဒီးဖဲန့ၣ်န့ၣ် ဖိၣ်ဃဲဒီးသကိးဒီး ဆိကမိၣ်ဝဲဒၣ်ကွၢ်စၢၤမးဒံး, စီၤပၤတဂၤအံၤမၤဝဲဒၣ်မ့ၢ်ဝံၤ ဒီးအကသ့ၣ်ညါလီၤသးယၤနီၤ. အနီၢ်ကီၢ်န့ၣ် စီၤပၤန့ၣ်နီၤ တသးမံဖိၣ်ဃဲနီတစဲးဘၣ်နီၤ, ဆိကမိၣ်ဖိၣ်ဃဲမ့ၢ်ဟ့ၣ်အီၤခွဲးလၢက့ၤကကူၣ်သံဒီးဖိၣ်ဃဲန့ၣ်, ဖိၣ်ဃဲသ့ၣ်ညါဘၣ်လၢထါလံနီၤ. ဖဲန့ၣ်အိၣ်တနံၤ ဆၢကတီၢ်ဖဲ စီၤပၤလဲၤမၤစၢၤဝဲဒၣ်ပှၤသဝီဖိတၢ်အခါန့ၣ်နီၤ, ဖဲန့ၣ်ဘၣ်ဝဲဒၣ်လၢဖါသူန့ၣ်ဟဲအိၣ်သကိးဝဲဒၣ်ဖိၣ်ဃဲနၤဧၢ. ဝါ ဖါသူထံၣ်လၢစီၤပၤန့ၣ်နီၤ ဖျးပျီန့ၢ်ဝဲဒၣ်ပှၤဟံၣ်မဲာ်ညါထံဂီၤန့ၣ် ဖါသူစံး ဒီးစီၤပၤနၤတမ့ၢ်ဧါ, တၢ်မနုၤကဲထီၣ်သးနၤလီၤ. စီၤပၤတဲအီၤတထီၣ်နီၤ, စီၤပၤတဲဝဲဒၣ်ဖါသူဧၢတဲဝဲ, ဖိၣ်ဃဲတဂၤအံၤယမၤအီၤတပ့ၢ်ဘၣ်တဲဝဲ, သ့ၣ်ညါယတၢ်ကူၣ်သူၣ်လၢာ်ကၠီ. ခဲခဲအံၤန့ၣ်တဲဝဲ ကစၢ်န့ၣ်မဲာ်လီၤစဲးနါလီၤစဲးနီၤ, ယဖိဒီးယမါန့ၣ် ယကစၢ်န့ၣ်က့ၤခးသံလီၤတဲဝဲ. ဖဲန့ၣ် ဖါသူတဲဒ်လဲၣ် နက့ၤခးသံနဖိနမါ တဲဝဲဒၣ်မ့ၢ် ပှၤစီၤပၤနၤတဂၤနသးအၢတၢ်လၢနဖးအၢညါတဲဝဲနီၤ. ဝံၤလီၤန့ၣ် ဖါသူန့ၣ် တကနၣ်ဃုာ်ဘၣ်လဲၤလၢဖိၣ်ဃဲအိၣ်န့ၣ်လီၤ. မ့ၢ်လၢဖိၣ်ဃဲတထံၣ်ထီၣ်ဖါသူထံၣ်ဃီပှၤတဲဝဲသကိး, ဒီးန့ၣ်ဟးလၢယအိၣ်ဘၣ်ပိာ်တနံၤညါအံၤနီၤတဲဝဲ ကအီၣ်ပျီပှဲၤလၢစီၤပၤနူၢ်ပူၤနီၤ. သနာ်က့တချုးလၢအီၣ်ပျီပှဲၤဂၤဒီး ပဘၣ်တ့ဂ့ၤထီၣ်လၢသီတဘျီကဒီးလီၤနီၤ. တၢ်စီၤပၤတၢ်ထူးတၢ်တီၤထူဖိလွဲဖိသ့ၣ်တဖၣ်န့ၣ် တၢ်နငါပှၤသဝီဖိဟဲမၤထီၣ်တနွံခံနွံန့ၣ်ဝံၤလၢာ်ကၠီလီၤနီၤ. ဝံၤလီၤန့ၣ် ဖါသူန့ၣ်တဲဝဲဒၣ်ဂ့ၤလံသကိး. ဖဲန့ၣ်ဖိၣ်ဃဲန့ၣ်စံးဘျုးစံးဖှိၣ်ဝံၤ ဖိၣ်ဃဲမၢဝဲဒၣ်သကိးလဲၤဟံးထီၣ်ဝဲဒၣ်ထူနီၤ, ဒီးထူဖိလွဲဖိသ့ၣ်တဖၣ်န့ၣ်ဒီးဟ့ၣ်လီၤဝဲဒၣ်ဖါသူန့ၣ်လီၤ. တဲဝဲဒၣ်သကိးဧၢ တၢ်ဘျုးတဆံးဘၣ်, လၢနဃိန့ၣ်နီၤအံၤ ယပှၤသဝီဖိ ဒီးသဝီလၢအဂုၤအဂၤသ့ၣ်တဖၣ်န့ၣ် အိၣ်ဘၣ်မုာ်မုာ်ခုၣ်ခုၣ်, အီၣ်ဘၣ်ဂ့ၤဂ့ၤဘၣ်ဘၣ်, နကွၢ်သးမးဒံး လၢပှၤသဝီဖိသ့ၣ်တဖၣ်န့ၣ် သဝီကပၤန့ၣ် မၤသးယါလီၤ ဖျါဂ့ၤမ့ၢ်ဧါ. ပှၤဖါသူတစဲးမး ဖါသူတဲမ့ၢ်သ့န့ၣ် ယအဲၣ်ဒိးဟဲအိၣ်ဖဲတဂၤယဲနၤ. ဖိၣ်ဃဲတဲအီၤကွၢ်လၢနၤလီၤ နဟဲအိၣ်သ့နီၤ. ဖဲန့ၣ်ဝံၤဖိၣ်ဃဲန့ၣ် ရၤလီၤဝဲဒၣ်တၢ်ကစီၣ်လံနၤ လၢပှၤသဝီဖိသ့ၣ်တဖၣ်န့ၣ်အိၣ်န့ၣ်နီၤ. ပှၤသဝီဖိတဂၤလၢ်လၢ်လၢမ့ၢ်ဟဲမၤတၢ်လၢနိၣ်ပူၤနီၤ, ဟဲတ့ထီၣ်တၢ်သူၣ်ထီၣ်မဒု ဟဲကၠီၤအိၣ်က့မဒုက့ဧါနီၤ, ဟဲမၤဂ့ၤထီၣ်ဝဲဒၣ်စီၤပၤနိၣ်န့ၣ်နီၤ, ဖိၣ်ဃဲကငါဝဲသ့ၣ်လၢထူန့ၣ်လီၤ. ဖဲန့ၣ်ပှၤသဝီဖိသ့ၣ်တဖၣ်န့ၣ်ဒ် နဟဲယၤဟဲနကွၢ်ဂ့ၤယၤနီၤ, ဟဲမၤဂ့ၤထီၣ်ဝဲဒၣ်စီၤပၤနိၣ်. မ့မ့ၢ်လၢစီၤပၤဒီး ဘၣ်လဲၤလၢသဝီတဖျၢၣ်တဖျၢၣ် လဲၤမၤတၢ်တၢ်မၤန့ၣ်တဝံၤနီတဘျီလၢၤဘၣ်နီၤ. ဒီးအနီၢ်ကစၢ်န့ၣ်သးပှၢ်ထီၣ်ရ့ၣ်နီၤ, ပျဲတုၤဖိၣ်ဃဲမၤဂ့ၤထီၣ်ဝဲဒၣ်စီၤပၤနိၣ်ဝံၤအလီၢ်ခံနီၤ, ဖိၣ်ဃဲန့ၣ်တအဲၣ်ဒိးကဲထီၣ်စီၤပၤဘၣ်နီၤ, ဝဲဆိကမိၣ်ဝဲဒၣ်လၢသးပူၤ, ခဲခဲအံၤန့ၣ် ယဟဲက့ၤတ့ထီၣ်ဝဲဒၣ်နိၣ်တဖျၢၣ်အံၤဝံၤလံ, ဒီးလီၤဘီလီၤမုၢ်ဂ့ၤမး, ယဆိကမိၣ်ဒီး နိၣ်တဖျၢၣ်အံၤန့ၣ် စီၤပၤမ့ၢ်တအိၣ်ဘၣ်န့ၣ်ဂ့ၤကတၢၢ်လီၤ. အဃိန့ၣ် ဝဲတဲဝဲဒၣ်သကိးခံဂၤန့ၣ်လီၤ. တဲဝဲဒၣ်သကိးသ့ၣ်ဧါ, ယဆိကမိၣ်ဒီးနသုခံဂၤအံၤစ့ၢ်ကီး ကလီၤဂာ်ဒ်သိးယၤန့ၣ်လီၤ တဲဝဲ. ယၤဒီး ယတအဲၣ်ဒိးကဲထီၣ်စီၤပၤဘၣ်နီၤ, ယဆိကမိၣ်ယအိၣ် ဒ်သိးပှၤမုၢ်ဆ့ၣ်မုၢ်အဖိတဂၤန့ၣ်ဂ့ၤကတၢၢ်လီၤ. ပမၤကဲအံၤဝံၤလီၤ. စီၤပၤနိၣ်တဖျၢၣ်အံၤန့ၣ် ပတလိၣ်ဃုထၢထီၣ်စီၤပၤလၢၤဘၣ်, ပမၤပတုာ်ကွံာ်ဝဲဒၣ်စီၤပၤအဆွေမျိုးဖဲဘၣ်လံနီၤ. ဖဲန့ၣ်သကိးခံဂၤန့ၣ် ဆိကမိၣ်ထံဂၤဒီး တဲဝဲဒၣ်ဂ့ၤလံဖိၣ်ဃဲ, ယဆိကမိၣ်ဒီးနမၤကဲအံၤန့ၣ်ဂ့ၤကတၢၢ်လီၤနီၤ. အဃိန့ၣ် ပတလိၣ်တီၣ်ထီၣ်ပှၤဂုၤပှၤဂၤလၢကဲထီၣ်စီၤပၤလၢၤဘၣ်န့ၣ်ဝံၤလီၤတဲဝဲ. ပှၤမ့ၢ်လၢစီၤပၤဒီး ပမ့ၢ်တဲန့ၣ် နီၢ်ကစၢ်န့ၣ်နီၤ, ဘၣ်ဟးဖံးတၢ်မၤတၢ်ယဲ တၢ်ဆိကမိၣ်အါလီၤပှၤ, နီၢ်ကစၢ်ဒီးသးပှၢ်ထီၣ်အံၤလံ တၢ်ဆိကမိၣ်ဒီးအါအဃိန့ၣ် လီၤဂာ်လၢတၢ်ဆါကဘၣ်အီၤနၤနီၤ. ဖဲန့ၣ် စီၤပၤအိၣ်တနံၤဖဲအဝဲလဲၤမၤစၢၤဝဲဒၣ်ပှၤသဝီဖိတၢ်အခါန့ၣ်နီၤ, ပှၤသဝီဖိဒီးထံၣ်သ့ၣ်ဒီးစီၤပၤန့ၣ်နီၤ မဲာ်သၣ်လီၤဝါနါလီၤဝါန့ၣ်လီၤ. ဝံၤလီၤန့ၣ်စံးဝဲဒၣ် စီၤပၤဧၢ တဲဝဲ, ဒီးနၤနမၤတၢ်မ့ၢ်တပ့ၢ်ဘၣ်ဒီး နအိၣ်ဘှံးအိၣ်သါမး တဲဝဲ, နတလိၣ်မၤတၢ်လၢၤဘၣ်. စီၤပၤဒီးအိၣ်ဘှံးအိၣ်သါဝဲလဲၣ်, ယအိၣ်ဘှံးအိၣ်သါဒီးဖိၣ်ဃဲစၢၤလီၤဝဲဒၣ်ယကိးသးနီၤဒီး, တဘၣ်နီတမံၤဘၣ် တဲဝဲ, လၢဂီၤန့ၣ်ဖိၣ်ဃဲကအီၣ်ပျီၢ်ပှဲၤ, ဒီးယဆိကမိၣ်နက့ၤအီၣ်ပျီၢ်ပှဲၤဒီးဖိၣ်ဃဲန့ၣ်ဝံၤလီၤ. စီၤပၤန့ၣ်ဆိကမိၣ်ဒီး မ့ၢ်ဧါ, ဒီးတၢ်ဂ့ၢ်တၢ်ကျိၤဟဲတသ့ၣ်ညါလဲၣ် တဲဝဲ. တဲဝဲဒၣ် ယလဲၤနၢ်ဟူလၢပှၤသဝီဖိသ့ၣ်တဖၣ်န့ၣ်တဲ, ဒီးအသကိးဖါသူလၢအိၣ်လၢဝ့ၢ်ဒိၣ်ဝ့ၢ်ထီန့ၣ် ကဟဲစ့ၢ်ကီးန့ၣ်လီၤနီၤ. အဃိန့ၣ်လၢခံတနံၤ ဖိၣ်ဃဲန့ၣ်မၢပှၤဖီတၢ်တ့ၢ်အိၣ်ဒၣ်နကွၢ်ဂ့ၤယၤ မၤဘူၣ်မၤပှဲၤလီၤဘီလီၤမုၢ်နီၤလၢစီၤပၤနိၣ်ပူၤန့ၣ် ပှၤသဝီဖိညါဒီဒူၣ်ဒီထၢ. ဒီးဖဲန့ၣ်ဖါသူစ့ၢ်ကီးဟဲ, မ့ၢ်လၢစီၤပၤဒီးဆိကမိၣ်ဝဲဒၣ် ကကဲအိၣ်တဆူၣ်အိၣ်တချ့ဘၣ်န့ၣ် မ့ၢ်က့ၤဒီးဖိၣ်ဃဲကသးကညီၤယၤယၤသးနီၤ. ဖဲန့ၣ်စီၤပၤန့ၣ်ဟဲက့ၤယဲၢ် ပျဲတုၤဖိၣ်ဃဲထံၣ်အီၤဒီးဖိၣ်ဃဲတဲအီၤ, စီၤပၤ, ယမၢနလဲၤမၤတၢ်န့ၣ် နမၤဝးလံဧါ. စီၤပၤတဲအီၤ, ဖိၣ်ဃဲ, ယမၤတဝးဒံးဘၣ် တဲဝဲ, ဒီးတနံၤညါအံၤနမၤပျီၢ်ပှဲၤတမ့ၢ်ဧါ တဲဝဲ, မၤဘူၣ်မၤဘါတၢ်တမ့ၢ်ဧါ. ဒီးယအဲၣ်ဒိးဟဲတဂၤယဲၢ်မး တဲဝဲ, အဃိန့ၣ်ယဟဲက့ၤ. ဖိၣ်ဃဲဂုၤခိၣ် ဖိၣ်ဃဲတဲအီၤ, စီၤပၤ, ယတဲနၤဝံၤလံတမ့ၢ်ဧါ. နမၤနတၢ်မၤသ့ၣ်တဖၣ်အံၤမ့ၢ်တဝံၤဘၣ်န့ၣ်နီၤ, နတလိၣ်ဟဲက့ၤလ့ၤတက့ၤတက့ၢ်, နဟဲက့ၤဒီးတပ့ၢ်ဘၣ် တဲဝဲ. ပှၤမ့ၢ်လၢသကိးခံဂၤကွၢ်လီၤဒီး စီၤပၤဒီးသးကညီၤဘၣ်အံၤ တဲဝဲဒၣ် ဖိၣ်ဃဲ, ဒီးယဆိကမိၣ်ဒီးပဟ့ၣ်အီၤခွဲးလၢသီတဘျီကဒီးဝံၤလီၤ. ဒီးတနံၤညါပမၤဘူၣ်မၤဘါတၢ်ယဲအံၤ, ပတလိၣ်ဟးမၤအၢမၤသီတၢ်တဂ့ၤနီၤ. အဃိန့ၣ် စီၤပၤန့ၣ်နီၤ, ဖိၣ်ဃဲဟ့ၣ်အီၤခွဲးဒီး ဆ့ၣ်နီၤအီၣ်ဘၣ်တၢ်ပှၢ် ဖဲန့ၣ် အဝဲတအီၣ်ဘၣ်တၢ်အီၣ်ဘၣ်ယဲဘၣ်ဖးယံာ်လံနီၤ, ဆ့ၣ်နီၤအီၣ်ညါနီၤ ကွၢ်ညါန့ၣ် အီၣ်ဝံၣ်အီၣ်ဘဲနီၤ. ကၠိဖါသူန့ၣ်ဟဲလံ. ဖါသူဟဲန့ၣ် ပှၤဟဲကၠီၤဒီးတၢ်ခွဲးစၢၢ်ဖးဒိၣ်တဘိနီၤ, ကိးပူၤတၢ်မနုၤအိၣ်လဲၣ်သ့ၣ်ညါဘၣ်, သ့ၣ်သ့ၣ်အိၣ် RPG ဒ့ၣ်ဝံၤလီၤနီၤ. ဟဲဟ့ၣ်လီၤဝဲဒၣ်ဖိၣ်ဃဲဃဲ ဘျီန့ၣ် ပှၤဖဲန့ၣ် အဝဲသ့ၣ်ဆ့ၣ်နီၤတဲအိၣ်သကိးတၢ်နီၤ, ဒီးခါဆူညါန့ၣ် ကမၤယဲလဲၣ်ယဲလဲၣ် မ့ၢ်လၢစီၤပၤဒ်ကနၢ်ဟူဃဲနီၤ. ဆိကမိၣ်ဒၣ် ဖိၣ်ဃဲတဂၤအံၤကမၤယဲလဲၣ်. နၢ်ဟူဝဲဒၣ်လၢဖိၣ်ဃဲန့ၣ် တဲဝဲဒၣ်စးထီၣ်တနံၤဒီးဆူညါန့ၣ်နီၤ တဲဝဲ, နူၢ်တဖျၢၣ်အပူၤန့ၣ် အဝဲသ့ၣ်တမၤဝဲဒၣ်စီၤပၤလၢၤဘၣ်. ဖဲန့ၣ်စီၤပၤနၢ်ဟူဒီးလီၤကီဝဲဒၣ်နၤ, အဃိန့ၣ် အဝဲလဲၤဝဲဒၣ်လၢဖိၣ်ဃဲအိၣ်န့ၣ်လီၤ. တဲဝဲဒၣ်ဖိၣ်ဃဲဧၢ, မၤယဲန့ၣ်ဘၣ်ဆိကမိၣ်တဲဝဲ, နူၢ်တဖျၢၣ်အံၤန့ၣ် နမ့ၢ်တအဲၣ်ဒိးကဲထီၣ်စီၤပၤဘၣ်, မၢယကဲထီၣ်န့ၣ်ဝံၤလီၤနီၤ. ဖဲန့ၣ် ဖိၣ်ဃဲတဲအီၤ, စီၤပၤ, ယမ့ၢ်ဟ့ၣ်နၤတၢ်ခွဲးတၢ်ယာ်လၢသီတဘျီကဒီး နဆိကမိၣ်စ့ၢ်မးန့ၣ် နကကဲဝဲဒၣ်စီၤပၤလၢအဂ့ၤတဂၤ. စီၤပၤတဲ ယကဲ, ယအၢၣ်လီၤနၤ, ယအၢၣ်လီၤနၤ ယသူၣ်ယသးလီၤ. ခဲကဲယသးပှၢ်ထီၣ်ယလံတဲဝဲ, ဒီးယအိၣ်တဆူၣ်တချ့အါယဲဘၣ်. အဃိန့ၣ် နဟ့ၣ်ယၤခွဲးလၢသီတဘျီကဒီးကသ့ဧါနီၤ. ဒီးဖိၣ်ဃဲကွၢ်လီၤဒီးပှၤ, တၢ်အံၤကီယဲနီၤ. ဝံၤလီၤဖိၣ်ဃဲန့ၣ် ခွဲးတ့ၢ်ဝဲဒၣ်သကိးတဂၤဝဲ သကိးဧၢ, နသုဆိကမိၣ်ဒ်လဲၣ်. စီၤပၤတဂၤအံၤန့ၣ် ပမ့ၢ်ဟ့ၣ်အီၤခွဲးလၢသီတဘျီကဒီး အကပီၢ်ယၢ်လီၤက့ၤသးယဲၢ်. ဖဲန့ၣ်သကိးခံဂၤတဲ, ဖိၣ်ဃဲဧၢ တဲဝဲ, အနီၢ်ကီၢ်န့ၣ် စီၤပၤန့ၣ်ကဲဝဲဒၣ်စီၤပၤအစၢၤအသွဲၣ်ဒီး ကြၢးလၢကဘၣ်ကဲဘၣ်စီၤပၤန့ၣ်လီၤ. ဒ်လဲၣ်ဂ့ၤဒ်လဲၣ်ဂ့ၤဒုး ယဆိကမိၣ်ပမ့ၢ်ဟ့ၣ်ဝဲဒၣ်ခွဲးလၢသီတဘျီကဒီး ပက့ၤတီၣ်ထီၣ်လၢစီၤပၤ, ကွၢ် ကွၢ်သးမးဒံး, အကပီၢ်ယၢ်လီၤက့ၤသးဒီးကမၤဂ့ၤထီၣ်အသးယါ, မ့ၢ်တမၤဂ့ၤထီၣ်အသးဘၣ်န့ၣ် တဲဝဲ, ပသွဲၣ်ယကိာ်န့ၣ်ဝံၤလီၤ, အညီလီၤတမ့ၢ်အီၤနီၤ. ဖိၣ်ဃဲကနၣ်ကဒံကနၣ်ကဒါဒီး ဆိကမိၣ်ဘၣ်ယဲနီၤ. ဝံၤလီၤန့ၣ် ဖိၣ်ဃဲန့ၣ်လဲၤအီၤလၢစီၤပၤအိၣ်ဒီး သရၣ်ဧၢ စီၤပၤဧၢ တဲဝဲ, ယၤန့ၣ် ယကဲဖိၣ်ဃဲ, ဒီးယတသူၣ်အၢသးအၢလၢပှၤထံဖိကီၢ်ဖိပှၤသဝီဖိသ့ၣ်တဖၣ်န့ၣ် အခိၣ်နီတဘျီဘၣ်. အဝဲသ့ၣ်မ့ၢ်လိၣ်ဘၣ်တၢ်မၤစၢၤဒီးယမၤစၢၤအဝဲသ့ၣ်, ဒီးအဝဲသ့ၣ် မ့ၢ်သူၣ်ဘၣ်ဒိသးဘၣ်ဒိ မ့ၢ်သူၣ်ဘၣ်ဖှီၣ်သးဘၣ်ဖှီၣ်န့ၣ် ယဟ့ၣ်ဂံၢ်ဘါအဝဲသ့ၣ်, ဒီးယအဲၣ်အီၤဒ်သိးယဒီပုၢ်ဝဲၢ်နီၢ်ကီၢ်အသိးန့ၣ်လီၤ. အဃိန့ၣ် ယဆိကမိၣ် နမၤဒ်သိးယၤမ့ၢ်တသ့ဘၣ်သနာ်က့မး, နမ့ၢ်ပီၢ်ယၢ်လီၤက့ၤနသးဒီး နမ့ၢ်ကဲထီၣ်ဝဲဒၣ်ပှၤတဂၤလၢအဂ့ၤန့ၣ်နီၤ တဲဝဲ, ယသးမံလံ. အဃိန့ၣ် ယကဟ့ၣ်နၤခွဲးလၢသီတဘျီကဒီးနီၤ. ဖိၣ်ဃဲန့ၣ်ဆိကမိၣ်ဒၣ်လၢကဟ့ၣ်ဝဲဒၣ်ခွဲးလၢသီတဘျီကဒီး. ပှၢ် စီၤပၤနၢ်ဟူလီၤဂံၢ်ဘါဆူၣ်ထီၣ်တဆံးဘၣ်နီၤ. ကစၢ်န့ၣ် တၢ်မဲာ်လီၤဝါနါလီၤဝါတကဲလံနီၤ, ဘၣ်မၤတၢ်ကိးမုၢ်နံၤဒဲး. ဖဲန့ၣ်ဖိၣ်ဃဲန့ၣ်ဒီး မၤကဲအံၤ, ယကတဲကျၢၤဝဲဒၣ်ပှၤသဝီဖိသ့ၣ်တဖၣ်အံၤကိးဂၤဒဲး, ဒီးယကဒုးသ့ၣ်ညါလီၤလၢသဝီကိးဖျၢၣ်ဒဲးလီၤ. ယကရၤလီၤဝဲဒၣ်တၢ်ကစီၣ်လၢ စီၤပၤန့ၣ်နီၤ, ပကြၢးဟ့ၣ်ဝဲသ့ၣ်တၢ်ခွဲးတၢ်ယာ်လၢသီတဘျီကဒီး, ပကြၢးဟ့ၣ်အီၤတၢ်ခွဲးတၢ်ယာ်လၢသီတဘျီကဒီး. ပှၤသဝီဖိသ့ၣ်တဖၣ်အံၤ ဃုထၢထီၣ်ဝဲဒၣ်လၢမ့ၢ်ဟ့ၣ်ဝဲဒၣ်အခွဲးအယာ် မ့ၢ်အါဝဲဒၣ်ဒိၣ်န့ၢ်ဒံးတဟ့ၣ်ဘၣ်န့ၣ်နီၤ, ခီပညီ ယကမၢနက့ၤကဲထီၣ်ကဒါစီၤပၤလၢသီတဘျီ. သနာ်က့ ပှၤသဝီဖိမ့ၢ်တဲဝဲဒၣ်လၢတဟ့ၣ်ခွဲးဘၣ်, မ့ၢ်အါဝဲဒၣ်ဒိၣ်န့ၢ်ဒံးဟ့ၣ်ခွဲးန့ၣ်နီၤ, ယၤဒီးယဘၣ်ဃ့ဝံသးစူၤနၤန့ၣ်လီၤ. နကဲထီၣ်စီၤပၤတသ့ဘၣ်နီၤ. ဖဲန့ၣ်စီၤပၤမၤဘၣ်နီၤ, တၢ်ဃုထၢလၢအဂၤတအိၣ်နီတမံၤ. အဃိန့ၣ်ဒီးဖိၣ်ဃဲကွၢ်လၢနၤလီၤ. တဘျီညါလီၤဂာ်လၢစီၤပၤန့ၣ်ကသ့ၣ်ညါလီၤသးနီၤ. အဃိန့ၣ်ဖိၣ်ဃဲန့ၣ် ရၤလီၤဝဲဒၣ် တၢ်ကစီၣ်လံ. မၢဝဲဒၣ်အပျဲၢ်အဘီၣ်သ့ၣ်တဖၣ်န့ၣ် လဲၤတဲဝဲဒၣ်သဝီတဖျၢၣ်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 နီၤ, လၢ ခဲခဲအံၤန့ၣ်နီၤ, နသုကဃုထၢထီၣ်ဒ်လဲၣ်, လၢစီၤပၤန့ၣ်ကြၢးလၢကကဲထီၣ်ဘၣ်ဝဲဒၣ်စီၤပၤလၢသီတဘျီကဒီးဧါ. မ့တမ့ၢ် ဃီတလိၣ်ဒုးကဲထီၣ်လၢသီတဘျီကဒီးဧါနီၤ. ဖဲန့ၣ်နီၤ ပှၤဟးလူၤစးဝဲဒၣ် ပှၤဟးလူၤကွဲးနီၣ်ကွဲးဃါလံနီၤ, တနီၤနီၤဒ်တဲဝဲဒၣ်, ပကွၢ်စီၤပၤဒီးပသးကညီၤဘၣ်အီၤယဲနီၤ, ဒီးဖဲမဟါဂ့ၤဟဲကွၢ်ယဲ ပနၢ်ဒီနံၤ, ယဆိကမိၣ်ဒ် ဒုးကဲထီၣ်စီၤပၤလၢသီတဘျီကဒီး ဘၣ်သ့ၣ်သ့ၣ်မ့ၢ်ဒိးန့ၢ်ဘၣ်တၢ်ခွဲးတၢ်ယာ်ဒီး အတၢ်ဆိကမိၣ်ကထီၣ်ကဒါလၢအဂ့ၤတပၤဒီးကဲထီၣ်ပှၤဂ့ၤသ့နီၤ. သနာ်က့တနီၤတပ့ၢ်ဘၣ်တဲဝဲ, စီၤပၤန့ၣ်မ့ၢ်ကဲထီၣ်စီၤပၤဒီးမၤနၢၤအီၣ်ပှၤဒီးလီၤ. ဒီးမ့ၢ်ပှၤဒီးပတဟ့ၣ်အီၤလၢကကဲထီၣ်စီၤပၤလၢသီတဘျီကဒီးဘၣ် ဖဲန့ၣ်နီၤ, အိၣ်ဝဲဒၣ်ခံဖှဲးလံနၤ. ဒီးဖိၣ်ဃဲအပျဲၢ်အဘီၣ်သ့ၣ်တဖၣ်လူၤသံကွၢ်ဝဲဒၣ်ဝံၤလီၤန့ၣ်နီၤ, ဟဲက့ၤတီၣ်ဖျါလၢဖိၣ်ဃဲအအိၣ်န့ၣ်လီၤ. ဖဲန့ၣ်စီၤပၤန့ၣ်ဆ့ၣ်နီၤအံၤ တဲဝဲဒၣ်ယၤလဲၣ်န့ၣ် ဖိၣ်ဃဲဧၢ တဲဝဲ, ဒ်နမၢလီၤပှၤအသိးပလဲၤလံ, ပလဲၤစးဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. ဒီးခဲကဲပဒိးန့ၢ်ဘၣ်ဝဲဒၣ်တၢ်စံးဆၢကဲအံၤန့ၣ်လီၤနီၤ တဲဝဲဒၣ်. ပှၤသဝီဖိသ့ၣ်တဖၣ်န့ၣ် ပလဲၤသံကွၢ်အီၤဒီး တနီၤနီၤဒုးတဲဝဲဒၣ်လၢ အဲၣ်ဒိးဝဲဒၣ်လၢစီၤပၤန့ၣ်က့ၤကဲထီၣ်ကဒါဝဲဒၣ်စီၤပၤ, တနီၤနီၤဒုးတဲဝဲဒၣ်လၢ တလိၣ်ပျဲကဲထီၣ်လၢစီၤပၤဘၣ်, ဘၣ်ဆၣ်ဒီးဖဲပထိၣ်သတြီၤအခါန့ၣ်နီၤ တဲဝဲ, ပှၤလၢ အအဲၣ်ဒိးဒုးကဲထီၣ်ဝဲဒၣ်စီၤပၤလၢသီတဘျီကဒီးန့ၣ် အဲၣ်ဒိးဝဲဒၣ်လၢစီၤပၤန့ၣ်က့ၤထီၣ်ကဒါဝဲဒၣ်စီၤပၤလီၢ်လၢသီတဘျီကဒီးန့ၣ်နီၤ တဲဝဲဒၣ်, အါဝဲဒၣ်ဒိၣ်န့ၢ်ဒံးတအဲၣ်ဒိးဘၣ်န့ၣ်လီၤ. ဝဲစီၤပၤနၢ်ဟူကဲထံဃီန့ၣ် အကစၢ်န့ၣ်မဲာ်ထံမဲာ်နိလီၤညီမးအံၤလီၤနီၤ, သးခုဒၣ်. ဖိၣ်ဃဲန့ၣ်တဲစီၤပၤ, နနၢ်ဟူလံမ့ၢ်ဧါ. အဃိန့ၣ်စးထီၣ်တနံၤဒီးဆူညါန့ၣ်နီၤ ပကမၢနက့ၤထီၣ်ကဒါအံၤဝဲဒၣ်စီၤပၤဒီး နက့ၤကဲထီၣ်ကဒါအံၤဝဲဒၣ်စီၤပၤန့ၣ်လီၤ. ဒီးတၢ်ခွဲးတၢ်ယာ်တဘျီညါအံၤ ယနာ်သပှၢ်ကတၢၢ်လၢ နကဟံးန့ၢ်အီၤဒီးနကမၤဂ့ၤထီၣ်နသးန့ၣ်လီၤ. ဖဲစီၤပၤန့ၣ် ကျဲကျါလီၤအခိၣ်လီၤန့ၣ် မဲာ်ထံမဲာ်နိလီၤ, နီၢ်ကစၢ်န့ၣ်သးပှၢ်အံၤလံနီၤ. ဖဲန့ၣ်ဝံၤ ပှၤတီၢ်ထီၣ်ကဒါအံၤဝဲဒၣ်စီၤပၤဒီး စီၤပၤက့ၤကဲထီၣ်ကဒါအံၤဝဲဒၣ်လၢစီၤပၤလံနီၤ. ပှၤသဝီဖိသ့ၣ်တဖၣ်န့ၣ် နၢ်ဟူလၢစီၤပၤက့ၤကဲထီၣ်စီၤပၤ တနီၤနီၤပျံၤတၢ်ဖုးတၢ် တနီၤနီၤသးခုနီၤ. သနာ်က့တဘျီညါအံၤန့ၣ် လီၤတိၢ်လီၤဆီအံၤမး, စီၤပၤကဲထီၣ်လၢစီၤပၤတထံၣ်ဃီန့ၣ်နီၤ, စီၤပၤတဲဝဲဒၣ်ဖိၣ်ဃဲန့ၣ်လီၤ, ဖိၣ်ဃဲဧၢ တဲဝဲ, လၢယနူၢ်ကပၤတၢ်ပလီၢ်ဖးလဲၢ်အိၣ်တက့ၢ် တဲဝဲ, လၢဟီၣ်ခိၣ်လာ်န့ၣ် ယခူၣ်လီၤဘၣ်ထူလၢဝဲသ့ၣ်တဖၣ်ဒီဒူၣ်ဒီထၢ. အဃိန့ၣ် နမၢဝဲဒၣ်နပှၤသ့ၣ်တဖၣ်န့ၣ် လဲၤခူၣ်လီၤဒီး လဲၤမၤစၢၤပှၤသဝီဖိ လဲၤဟ့ၣ်လီၤစၢၤပှၤသဝီဖိ ဒီးမၤဂ့ၤထီၣ်ဒူသဝီနီၤ. အနီၢ်ကီၢ်န့ၣ် စီၤပၤန့ၣ် ပာ်ခူသူၣ်တၢ်ထူးတၢ်တီၤသ့ၣ်တဖၣ်အံၤန့ၣ် တဲပျးပှၤနီတဂၤဘၣ်နီၤ, ပျဲတုၤပှၤက့ၤဒုးထီၣ်ယဲလီၤ အဝဲနီၢ်ကစၢ်န့ၣ် လီၤဂာ်လၢကသ့ၣ်ညါလီၤသး. အဃိန့ၣ် အဝဲတဲဝဲ, လၢညါတဘျီနဟ့ၣ်ယၤတၢ်ခွဲးတၢ်ယာ်, ယမ့ၢ်ပီၢ်ယၢ်လီၤက့ၤသးဒီး ယမ့ၢ်ကဲထီၣ်ကဒါပှၤဂ့ၤန့ၣ် ဘၣ်သ့ၣ်သ့ၣ် မုၢ်မဆါတနံၤညါအံၤန့ၣ် ယမါကဆ့ၣ်နီၤဘၣ်လၢယကပၤ, ယဖိသ့ၣ်တဖၣ်န့ၣ် ကအိၣ်ဘၣ်လၢယကပၤ တဲဝဲ. ဒီးဖဲန့ၣ်အနီၢ်ကစၢ်န့ၣ် သူၣ်ဘၣ်ဒိသးဘၣ်ဒိနီၤ. ဒီးဖဲန့ၣ်ဝံၤ စီၤပၤန့ၣ် တဘျီညါအံၤ တအိၣ်လၢနူၢ်ကီၢ်ကီၢ်ဘၣ်နီၤ, တနံၤဒီးတနံၤန့ၣ် ကလဲၤဝဲဒၣ်လၢသဝီပူၤ လဲၤတဲအိၣ်သကိးတၢ်ဒီးဖိဒံဖိသၣ် သူၣ်ဘီၣ်သးစၢ်နီၤ, လဲၤစးဝဲဒၣ်အဝဲသ့ၣ်အတၢ်ဂ့ၢ်ကီ တၢ်မနုၤအိၣ်လဲၣ်, ဘၣ်မၤစၢၤဝဲသ့ၣ်ညါလဲၣ်, တဘျီညါစီၤပၤန့ၣ်သးဂ့ၤရၣ်, မ့ၢ်လၢဖိၣ်ဃဲဒီးသကိးဒီး ထံၣ်ဝဲဒၣ်လၢစီၤပၤန့ၣ်နီၤ, တၢ်အိၣ်မူဆီတလဲထံဃီန့ၣ် အဝဲသ့ၣ်တူၢ်ဘၣ်တၢ်မုာ်အံၤမး, သးခုဂ့ၤမး. ဒီးစီၤပၤန့ၣ်နီၤ ခီဖျိလၢအနီၢ်ကစၢ်န့ၣ် သးပှၢ်ဒီးဘၣ်ဟးဒီးနီၣ်ဘီနီၣ်ထီန့ၣ်လီၤနီၤ, ဖိၣ်ဃဲစ့ၢ်ကီးသးပှၢ်တဂ့ၤလံနီၤ. တဘျီညါအံၤ အဝဲဟးမၤစၢၤဝဲဒၣ်ပှၤသဝီဖိဒီးလၢခံကတၢၢ်နီၤ အနီၢ်ကစၢ်န့ၣ် ဖဲန့ၣ်ဘၣ်တနၤနီၤ လါဖိကပီၤလီၤ လါပှဲၤနီၤ တၢ်ကပီၤလီၤဆှံတၢ်နီၤ. ဖိၣ်ဃဲန့ၣ်တအိၣ်လၢနူၢ်လၢၤဘၣ်, ဖိၣ်ဃဲဒီးသကိးန့ၣ်က့ၤအိၣ်လၢကစၢ်သဝီန့ၣ် လၢဟံၣ်ဃီန့ၣ်. စီၤပၤန့ၣ်ကွၢ်ထီၣ်ဒၣ်လၢတၢ်ဖၢခိၣ်ဒီး အဝဲတဲထီၣ်ဝဲဒၣ်လၢကလုၢ်ကဖီယီၤဝဲန့ၣ်လီၤနီၤ. မၤသးဘိဧၢ, ဖိမုၣ်သ့ၣ်ဧၢ တဲဝဲ, ပျၢ်ဘၣ်န့ၣ်ပၢ်တၢ်ကမၣ်နီၤ. ခီဖျိလၢပၢ်အဃိန့ၣ်သုဘၣ်သံယဲအံၤ, ဒီးခဲအံၤန့ၣ်ပၢ်န့ၣ်သ့ၣ်ညါလိာ်သးလံ. တၢ်လၢကဲထီၣ်စီၤပၤန့ၣ်နီၤ, ပကဘၣ်ကဲဝဲဒၣ်ပှၤလၢသ့ၣ်တဖၣ်လၢသူၣ်ဂ့ၤသးဂ့ၤဒီးသူၣ်ကညီၤသးကညီၤတၢ်သ့န့ၣ်လီၤ. ဒီးဖဲန့ၣ်အဝဲဃ့ပျၢ်ဝဲဒၣ်တၢ်ကမၣ်, ဘၣ်ဆၣ်ဒီးတၢ်ကိးမံၤဒဲးလၢအဂီၢ်န့ၣ်စဲးခံလံနီၤ. အနီၢ်ကီၢ်န့ၣ်လၢအဖိဒီးမၤသးသမူအိၣ်ဒံးအခါန့ၣ်နီၤ ကြၢးလၢကဘၣ်ဃ့ပျၢ်တၢ်ကမၣ်, အခဲအံၤဃ့ပျၢ်ဝဲဒၣ် နာ်က့အဖိဒီးမါန့ၣ်တနၢ်ဟူလၢၤဘၣ်နီၤ. ဖဲန့ၣ်အနီၢ်ကစၢ်န့ၣ်နီၤ, ဘံၣ်လီၤဝဲဒၣ်မဲာ်ဒီး အသးသမူဟးထီၣ်ကွံာ်ဝဲဒၣ်ဒီးသံဝဲဒၣ်ဖဲန့ၣ်လီၤနီၤ. ဒီးလၢခံတနံၤ ပှၤသဝီဖိသ့ၣ်တဖၣ်န့ၣ် ဟဲကၠီၤန့ၢ်ဝဲဒၣ်စီၤပၤမ့ၢ်ထံဒီးထံၣ်ဝဲဒၣ်လၢစီၤပၤန့ၣ်တကသါလၢၤဘၣ်နီၤ, မံနီၤအိၣ်ဝဲဒၣ်လီၢ်မံခိၣ်ဒီးသံဝဲဒၣ်ဖဲန့ၣ်လီၤ. ဒီးပှၤလဲၤတဲကျၢၤဝဲဒၣ်ဖိၣ်ဃဲဒီးဖိၣ်ဃဲန့ၣ်သ့ၣ်ညါတၢ်လံ. ဖဲန့ၣ်ဝံၤပှၤမၤဘူၣ်မၤဘါထီၣ်ကဒါအံၤဝဲဒၣ်ဒီး စီၤပၤအတၢ်စးသ့ၣ်တဖၣ်နီၤ, ဖဲန့ၣ်ပှၤသဝီဖိညါဒီဒူၣ်ဒီထၢနီၤ, အဝဲသ့ၣ်န့ၣ် တနီၤနီၤဒ်မဲာ်ထံမဲာ်နိလီၤနီၤ. ဘၣ်မနုၤဃိလဲၣ် စီၤပၤန့ၣ်သူၣ်ဂ့ၤသးဝါဂ့ၤမးတဘျီညါအံၤနီၤ. ဒီးမုၢ်တနံၤဖဲအဝဲကဲထီၣ်ပှၤဂ့ၤအခါန့ၣ်နီၤ, ကြၢးလၢကဘၣ်အိၣ်ဝဲဒၣ်ဒီးအဖိအမါနီၤ လၢလၢပှဲၤပှဲၤ သနာ်က့အနီၢ်ကစၢ်န့ၣ်လီၤသံသညိနီၤ. ဒီးလၢခံကတၢၢ် နူၢ်တဖျၢၣ်အံၤန့ၣ်နီၤ, စီၤပၤ ပှၤတဒုးကဲထီၣ်ဝဲဒၣ်စီၤပၤနီတဘျီလၢၤဘၣ်. ဒီးပှၤပာ်ဂ့ၤဝဲဒၣ်ယၤန့ၣ်နီၤ, မ့မ့ၢ်လၢပှၤဒူသဝီဖိသ့ၣ်တဖၣ်န့ၣ် နမၤလၢကစၢ်ကျိာ်လၢနကစၢ်ကျိာ်ယၤကစၢ်ကျိာ် ဖိၣ်ဃဲစ့ၢ်ကီး က့ၤအိၣ်ဝဲဒၣ်လၢအကျိၤအကျဲလၢအသဝီပူၤန့ၣ်, ဒီးတၢ်ဆၢကတီၢ်မ့ၢ်ဘၣ်ဒီးဖိၣ်ဃဲန့ၣ်ကၠီၤထီၣ်ဘီနီၣ်ထီနီၤ, လဲၤဝဲဒၣ်လၢဖိဒံဖိသၣ်သ့ၣ်တဖၣ်န့ၣ်အိၣ်လဲၤဂဲၤလိာ်ကွဲ, လဲၤဟ့ၣ်ဂံၢ်ဘါဝဲသ့ၣ်, တဲပျးဝဲဒၣ်အဝဲသ့ၣ် ဘၣ်ဃးဝဲဒၣ်လၢတၢ်အိၣ်မူလၢအပူၤကွံာ် စီၤပၤအဂ့ၢ်အကျိၤ, ဒီးဖိဒံဖိသၣ်သ့ၣ်တဖၣ်န့ၣ်ဒုးကနၣ်ဝဲဒၣ်မုာ်အံၤမးနီၤ. တဘျီလၢ်လၢ်ဖဲဖိၣ်ဃဲမ့ၢ်တဲပျးဝဲသ့ၣ်တၢ်လၢပျၢၤဘၣ်ဃးဝဲဒၣ်လၢဖိၣ်ဃဲတၢ်အိၣ်မူဒီးစီၤပၤတၢ်အိၣ်မူအဂ့ၢ်အကျိၤန့ၣ်နီၤ, အဃိန့ၣ် ဘၣ်တနၤ ဖိၣ်ဃဲန့ၣ်နီၤ, အဝဲကိးဝဲဒၣ်သကိး, တဲဝဲဒၣ်သကိးဧၢနီၤ, ယၤဒ်ယဆိကမိၣ်ဒီး ယမၤတပ့ၢ်အါလၢၤဘၣ်နီၤ, ယသးပှၢ်ယံာ်လံ, ဒီးနသုစ့ၢ်ကီး သးပှၢ်ယံာ်လံအဃိန့ၣ်နီၤ, စးထီၣ်တနံၤဒီးဆူညါယဆိကမိၣ်ဒီးယလဲၤဟးအိၣ်သကိးနသုတသ့လၢၤဘၣ်တဲဝဲ, ကွၢ်မးယဟးမးတကဲလၢၤဘၣ်နီၤ, မ့မ့ၢ်လၢသကိးသ့ၣ်တဖၣ်န့ၣ် တဲဝဲဒၣ်တဘၣ်နီတမံၤဘၣ်, ပှၤစ့ၢ်ကီး ပကဟး ဒ်သိးလၢညါခါပဟးတသ့လၢၤယံၤဘၣ်နီၤ, တဂၤန့ၣ်ဒီးဘီနီၣ်ထီဂၤဘိအဘိန့ၣ်လီၤနီၤ. ဒီးဖဲန့ၣ် အဝဲသ့ၣ်သၢဂၤန့ၣ် ဆ့ၣ်နီၤတဲအိၣ်သကိးတၢ်ဒီး ကွၢ်ဝဲဒၣ်လၢတၢ်ဖၢခိၣ်န့ၣ်နီၤ, ဒီးကသ့နီၣ်ထီၣ်ဘၣ်အံၤဝဲဒၣ်လၢညါခါ, အဝဲသ့ၣ်စံၣ်ဂဲၤလိာ်ကွဲဝဲဒၣ်လၢသဝီပူၤနီၤ, ဒီးဟးဂဲၤလိာ်ကွဲဝဲဒၣ်ဖိဒံဖိသၣ်ဒီးတၢ်အိၣ်မူန့ၣ်လဲၤတဆီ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 လီၤနီၤ. လၢခံကတၢၢ် ဖိၣ်ဃဲန့ၣ် အနီၢ်ကစၢ်စ့ၢ်ကီးနီၤ သးသမူဟးထီၣ်ကွံာ်ဝဲဒၣ်ဒီးသံဝဲဒၣ်ဖဲန့ၣ်လီၤ. မ့မ့ၢ်လၢသကိးခံဂၤအံၤဒ်ကွၢ်လီၤဖိၣ်ဃဲန့ၣ် ပှၤမဲာ်ထံမဲာ်နိလီၤနီၤ. ဒီးအဝဲသ့ၣ်န့ၣ် ပှၤသဝီဖိသ့ၣ်တဖၣ်သ့ၣ်ညါလၢဖိၣ်ဃဲသးသမူတအိၣ်လၢၤဘၣ်ထံဃီန့ၣ်နီၤ အဝဲသ့ၣ်န့ၣ်ဟဲပာ်ဖှိၣ်ထီၣ်သးထံဃီန့ၣ် မၤဘူၣ်မၤဘါထီၣ်ဝဲဒၣ်ဖိၣ်ဃဲနီၤ ဖဲအမၤလီၤဘီလီၤမုၢ်အံၤမး, အမၤဘူၣ်မၤဘါဒၣ်နွံနံၤနွံနၤနီၤ ပျံၤဒဲးအဒိၣ်န့ၢ်ဒံးစီၤပၤန့ၣ်နီၤ. ဒီးပူတယုၢ်ဒုးကတၢၢ်ကွံာ်ဝဲဒၣ်ဖဲန့ၣ်လီၤ. ယနာ်သပှၢ်ကတၢၢ်လၢပဝဲဒၣ်ကိးဂၤဒဲးကနၣ်ကမုာ်န့ၣ်လီၤနီၤ. ကနၣ်မ့ၢ်မုာ်သးပ့ၤနီၣ်အဂံၢ်ဘါ ကၠီတၢ်စံးတၢ်ကတိၤတဂၤတဖျၢၣ်ဘၣ်ဆိနီၤ နကွဲးလၢပှၤကညီကျိာ်သ့ ကလီကျိာ်သ့ ယိၤကျိာ်သ့န့ၣ်လီၤနီၤ. ဒီးမ်ယွၤကဆိၣ်ဂ့ၤဘၣ်ဝဲဒၣ် ပဝဲဒၣ်ကိးဒံနီၢ်ဂၤဒဲး မၤန့ၢ်အီၣ်ကဲ